ယဘၣ်က့ၤ live လၢသီတဝီနီၤ, ယသးစူၤညါ, ယတနဲၣ်ကတၢၢ် ယဘၣ်က့ၤ live လၢသီတဝီ ယတနဲၣ်ကတၢၢ်, live လၢသီတဝီလံဧါ, phone ခံဖျၢၣ်ကိးတဂ့ၤ, sorry sorry. ပကိၢ်ခီအါထီၣ်ကညီစဲးဖိနီၤ, ပကတဲအဝဲဒၣ်ခိၣ်နၢ်တဒူၣ်ဒံး, ပာ်ဂ့ၤပာ်ဝါပာ်လၢပာ်ပှဲၤသး Sorry sorry နီၤ, ပှၤမ့ၢ်ကိးယၤ ကိးစိာ်ယၤ phone တဝီခံဝီန့ၣ် internet လီၤမၢ်လီၤယၤန့ၣ်, ပှၤမ့ၢ်ကိးစိာ်ယၤ phone တဝီခံဝီန့ၣ် internet လီၤမၢ်မၢ်မၢ်လီၤ, ဘၣ်လဲၣ်သ့ၣ်ညါဘၣ်. အဃိန့ၣ် ပကတဲဘၣ်ဃးဒီးသုးက့လွံၢ်တီတီလီၤနီၤဝဲနီၤ, တဲဘၣ်ဃးဒီးသုးက့လွံၢ်, လၢခိၣ်နၢ်လၢအပာ်လီၤအသးလၢအဒုးတၢ်သ့, အဒုးတၢ်သ့မ့ၢ်နီၤ, ဒုးတၢ်သ့အဃိန့ၣ် ဘၣ်လဲၤလီၤဒုးတၢ်လၢသုးက့လွံၢ်, လဲၤလီၤဒုးတၢ်လၢသုးက့လွံၢ် တမ့ၢ်လၢလဲၤမၤဂ့ၤမၤဝါတၢ်ဘၣ်, လဲၤကူၣ်အၢကူၣ်သီတၢ်တဒူၣ်န့ၣ်, တၢ်ဒုးန့ၣ် Oh, thank you. Thank you. တၢ်ဒုးန့ၣ်မ့ၢ် ယ internet မ့ၢ်ဘုးတၢ်န့ၣ်တဲယၤဒ်နီၤ, ယ internet တန့ၢ်ဘၣ်မ့ၢ် ယတဲဒၣ်န့ၣ်လၢယ phone internet အဃိန့ၣ် အဃိန့ၣ်နီၤ စကဲမူဘၣ်သးတဲဘၣ်သးလၢသုးက့လွံၢ်တၢ်ဂ့ၢ်တီတီလီၤဝဲ, ဖဲမုၢ်ကၢန့ၣ် သုးက့ဃုလၢမီၤဆံၣ်သူးဂ့ၢ်ဝံၤလံ ကၠီတီနံတဂၤန့ၣ်, တၢ်အိၣ်မူလၢတဂ့ၤတဝါန့ၣ် ကၠီတီနံအိၣ်မူဝဲ, အဃိန့ၣ် ခဲခဲန့ၣ် ယကတဲဆိ ကွၢ်န့ၣ် ကီဒံဧါန့ၣ်, ပှၤဖးဆါနၤ အဝဲတ့ဘၣ်လၢယ live နီၤ, ယကကိးကဒါနၤလၢယ live မ့ၢ်မး, ယကိးနၤဖဲမုၢ်ကၢဒီး နဖီတန့ၢ်ဒီး, လၢသီတဂၤဒံး, ယကိးနၤဖဲမုၢ်ကၢ နဖီတန့ၢ်ဒီး, ယမ့ၢ် live လၢယ phone ဖျၢၣ်န့ၣ် အဝဲကိးညါတစဲး တဲမ့ၢ်ချ့ခီဘၣ်သးမံလံ. ပှၤနတဲ လီၤနံၤဒီး, လီၤနံၤဒီးပနံၤဝံၤလံ. မဲာ်ခ့သူဒိၣ်မး, ပှၤတၢ်မဲာ်ခ့သူအီၣ်ယၤ. အဃိန့ၣ် ယကဟဲတဲဘၣ်ဃးဒီးလၢ, ယကဟဲတဲဘၣ်ဃးသုးခိၣ်ဖီကွီၤဂ့ၢ်ဝံၤလီၤန့ၣ်န့ၣ် ယကစးတဲဒီးလၢအဝဲဒၣ်သုးက့လွံၢ် သုးခိၣ်ဒိၣ်စိ, စကဲမူအသုးခိၣ်ဒိၣ်စိ, နံၤဘၣ်ဒၣ် ဒိၣ်စိ, ကၠီကၠီမူဂ့ၤ တစဲးဖိ သုးခိၣ်သုးနၢ်ဒီး တဲဒၣ်ညါန့ၣ် ကနၣ်ဘၣ်ဘၣ်နၢ်ပူၤလဲၣ်. ယကစံးဆၢကဒါ ဖီကွီၤ, တၢ်လၢသုးခိၣ်ဖီကွီၤန့ၣ် အကဲဒၣ် အဝဲဒၣ်ပှၤသုးက့လွံၢ်, ကဲဒၣ်ပှၤသုးက့လွံၢ်, ဘၣ်တဲစဲးတဲကဒါတဝီဒီးအဂ့ၢ်အကျိၤန့ၣ်နီၤ, ဘၣ်ကဲဒၣ်သုးက့လွံၢ်, လၢ 1997 အဝဲဒၣ်သုးက့လွံၢ်ဟီၣ်ကဝီၤလီၤပှီၢ်အဆၢကတီၢ်န့ၣ် အကဲဒၣ်သုးတဂၤလၢအထံၣ်တမှံ အဃိန့ၣ် လဲၤဟးဖျိးဒၣ်လၢ DKBA အကျါ, ဘၣ်ဒီးကဲထီၣ်ဒၣ် DKBA သုးခိၣ်, ဝံၤန့ၣ် အတၢ်ဂ့ၢ်တၢ်ကျိၤအိၣ်ဒီဒူၣ်ဒံး, မၤကသံၣ်မူၤဘှီး, မၤကသံၣ်မူၤဘှီး, လၢညါခါဝဲတဲဒၣ်ယတဲအပိာ်ကိးယ့အဃိသတးန့ၣ် ကတရားစွဲယၤ ဟဲစွဲ ဟဲစွဲလၢအမဲရကၤကီၢ်အံၤ, အိၣ်တသ့ဘၣ် နအိၣ်တသ့ဘၣ်အဃိန့ၣ်နဘၣ် မၤကသံၣ်မူၤဘှီးအဃိသတးန့ၣ် ဘၣ်အိၣ်လၢထီၣ်ပူၤ, ဝံၤလၢဟးအီၣ်ဒီးကဲထီၣ် DKBA, ဝံၤန့ၣ်မ့ၢ်ယကတဲနၤ, အဝဲဒၣ်ဖီကွီၤ, နကဘၣ်တဲအၢတဲသီသုးခိၣ်အဲၣ်ခွံ KTLA အတၢ်ကရၢကရိအလီၢ်တအိၣ်ဘၣ်. ဘၣ်မနုၤအဃိသတးလဲၣ်နသ့ၣ်ညါ, နၤန့ၣ်မ့ၢ် နမ့ၢ်ဘၣ်ဆၢထၢၣ်ယသိးသုးခိၣ်အဲၣ်ခွံဆၢထၢၣ်မုၢ်မတဆါတနံၤညါအံၤန့ၣ် နၤန့ၣ် နသံလၢထုးလံ, ဝံၤမ့တမ့ၢ်န့ၣ် နက့ၤလ့ဝံၤလၢထုးလံ, တၢ်ပှၤကညီကဲသိးဒီးနၤန့ၣ်မး မ့ၣ်အူကဲမ့ၢ်ဒိၣ်ဖဲလဲၣ်န့ၣ် နဟးစံၣ်ပ့ၤပီလီၤဒီး အဃိန့ၣ် ပှၤကညီကဲသိးဒီးနၤလၢနကပာ်သးလၢနကဲခိၣ်ကဲနၢ်လၢလၢဂၢၢ်ကျၢၤနဂ့ၤနဝါဒ်သိးဒီး နစံးလီၤနသးန့ၣ် နဘၣ်ဆိကမိၣ်နီတစဲးတက့ၢ်. နဝၤဖီကွီၤ သုးခိၣ်ဖီကွီၤဒုးပှၤတသ့ၣ်ညါအါဘၣ်, အီၤန့ၣ်အဝဲတပာ်ဖျါအသးဘၣ်. ဘၣ်မနုၤဃိအီၤန့ၣ် အဝဲအိၣ်လၢ DKBA အကျါ, အမၤအီၣ်စံးဘှါယ့လီၤ. ခီဖျိလၢစံးဘှါယ့သမါအဃိသတးန့ၣ် တဖျါလၢ social media အပူၤလၢလၢ ဒုးတၢ်ယၤတၢ်ဘၣ်မး. တၢ်မ့ၢ်သး ပှၤမ့ၢ်တဒုးတၢ်ယၤတၢ်, ပှၤမ့ၢ်ဒုးတၢ်ယၤတၢ်ခီဒ်န့ၣ် အဝဲဒၣ် ဘၣ်ပဲာ်အၢပဲာ်သီ, အဝဲဘၣ်ပဲာ်အၢပဲာ်သီဝဲဒၣ်မးနီၤ, ဘၣ်ထံၣ်ဆံးဝဲ, ဘၣ်တဲ, ပကတဲလဲၣ်, ဘၣ်ကွၢ်တၢ်လၢ, မ့ၢ်ကွၢ်တၢ်န့ၣ်လီၤ ဘၣ်တဲဝဲဒၣ်တမံၤမံၤမး, ဘၣ်မနုၤအဝဲပာ်သးလၢအဝဲသ့ဝဲဘၣ် ကတဲနၤဖီကွီၤ, နမ့ၢ်သ့မ့ၢ်ဘၣ်န့ၣ်မး, နသုးက့လွံၢ်န့ၣ် တၢ်ဒုးအိးထီၣ်သးလါထုးလံ, တၢ်ဒုးမးန့ၣ် 26 နံၣ်အတီၢ်ပူၤ တၢ်ဒုးပအိးထီၣ်သးဖဲလၢ အဝဲဒၣ်ဖးတဲဂ့ၤမူဂ့ၤလဲၤလီၤန့ၣ်လီၤ. မူဂ့ၤလဲၤလီၤန့ၣ်မးန့ၣ် မ့ၢ်လၢကစၢ်ဒုးဘၣ်နီၤ, ပျဲလီၤပှၤညီလီၤ, ဖျဲလဲလဲလီၤ, လဲၤလီၤနာ်က့လဲၤလီၤလၢတၢ်ဖျဲဖီခိၣ်လီၤ, တမ့ၢ်လဲၤလီၤဂ့ၤလဲၤလီၤဝါဘၣ်. နဝၤ, ခိးကနၣ်ကွၢ်အံၤ, ခိၣ်နၢ်တၢ်တဲ, ခိၣ်နၢ်လၢအတဲဒၣ်လၢအလီၤပာ်ကဲ ဝံၤဒီးယကနၣ်သုးခိၣ်သးမံအီၤဖိတၢ်တဲတခါဒီး, သုးခိၣ်သးမံအီၤဖိတဂၤအံၤဒီး ယကွၢ်ဒီးအကဲသုးလီၢ်လံၤတဂၤ ပတအဲၣ်ဒိးတဲအံၤဘၣ် သးပှၢ်လံ. တၢ်မ့ၢ်တဲလီၤဘျီန့ၣ် ပလၢ်လၢပနၢ်ဒ်သိးပကဲသုးတဂၤန့ၣ် အတမုာ်ဘၣ်ယဲ. တဲဒီး နကဲသုးန့ၣ် ဖီကွီၤ, နလဲၤဒုးတၢ်ဖဲလဲၣ်နၤန့ၣ်, ဟါ, နကဲသုးလၢနတဲအီၤသးလၢနကဲသုးန့ၣ် နလဲၤဒုးတၢ်ဖဲလဲၣ်, ဟါ, နလဲၤဒုးအနီတကၠိၢ်ဘၣ်. နမၤအီၣ်စံးဘှါယ့ဖဲသုးခိၣ်သဖျၢၣ်ခီၣ်ထံးန့ၣ်လီၤ. ပမ့ၢ်တသ့ၣ်ညါနဂ့ၢ်ဘၣ်ဒီးတမျိုး, ပသ့ၣ်ညါနဂ့ၢ်ဘျီ နကတဲဂ့ၤတဲဝါလိာ်သးအလီၢ်တအိၣ်ဘၣ်နီၤ. ကမျၢၢ်လဲၤဃ့ကျိပှၤတဟ့ၣ်လီၤဘၣ်. ပှၤတဲပှၤဆၢဒီးမ့ၢ်, နကဲသုးဒီးဒုၣ်ဒါအတၢ်ဖိတၢ်လံၤနမၤန့ၢ် နကဘၣ်ကွဲးနီၣ်ကွဲးဃါမၤနီၣ်မၤဃါလီၤတံၢ်လီၤဆဲး, ဒီးနကဘၣ်ဆၢထီၣ်ဆူလီၤခၢၣ်သးခဲလၢာ်လီၤ. နဟ့ၣ်ကြီကမျၢၢ်ယဲန့ၣ်သ့အကွၢ်တခါ, ပှၤတဂၤတဲဒီးယနၢ်တပၢၢ်လၢၤ အဝဲကဲသုးဒီး အဝဲတနၢ်ပၢၢ်သုးတၢ်သိၣ်တၢ်သီ တၢ်လၢနမၤန့ၢ်ဒုၣ်ဒါတၢ်န့ၣ် နကဘၣ်မၤနီၣ်မၤဃါခဲလၢာ် နဟးဟ့ၣ်ကျိပာ်နဟးနီၤလီၤကြီပှၤသ့ဧါ. နကဘၣ် ယဆိကမိၣ်န့ၣ်မး, ဖီကွီၤ, နၤန့ၣ်မး, နတကနၣ်သုးခိၣ်သၣ်မံညီၤဖိအတၢ်ကစီၣ်လီၤတံၢ်လီၤဆဲးဘၣ်အဃိသတးန့ၣ် နတဲကြီတၢ်. သုးခိၣ်သၣ်မံညီၤဖိတဲလီၤတၢ်န့ၣ် ပှၤကညီလၢလဲၤဒုးသကိးတၢ်လၢမူဂ့ၤန့ၣ်, အကျိသ့ၣ်တဖၣ်န့ၣ်, ပှၤလဲၤစးကဒါမူဂ့ၤန့ၣ်, နကျိန့ၣ်, အလဲၤဟးဝဲဒၣ်ကျိန့ၣ် ပလဲၤနလဲၤပာ်က့ၤဖဲလဲၣ်, နီၢ်နီၢ်န့ၣ် ပှၤဟးဒုးသကိးတၢ်မ့ၢ်ယါ, PDF, PDF ပာ်, KTLA ပာ်, KNLA ပာ်, မ့ၢ်ယါ, ပှၤပာ်သၢဖုမ့ၢ်ယါ KTLA ဟၢ ပှၤပာ်သၢဖုဒီး ဖဲလၢအနီၣ်ဂံၢ်နီၣ်ဒွးသု, KNLA မ့ၢ်န့ၢ်ဘၣ်ဟၢ မ့ၢ်န့ၢ်ကျိအခိၣ် 10 ပတဲဒိ, KNLA ပာ်အါန့ၢ်ဃုခိၣ်, PDF ပာ်စးန့ၢ်ခံခိၣ်, KTLA ပာ်စးန့ၢ်ခံခိၣ်, ပှၤမၤသကိးတၢ်န့ၣ်, ကဲကဲန့ၣ် ဘၣ်မနုၤအဃိသတးလဲၣ်, KTLA ဒီးလဲၤခးလၢအကစၢ်ကျိချံ, KNLA ခးအကစၢ်ကျိချံ, PDF နာ်က့အခးအကစၢ်ကျိချံ အဃိသတးန့ၣ် တုၤလၢအကျိုးအမြတ်ရှိတဲ့အချိန်မှာ ပှၤလီ ပကဘၣ်နီၤလီၤသးတမ့ၢ်ယါ, ပှၤတဲဒၣ်ဒီးအခီပညီကဲန့ၣ် ပှၤတတဲလၢကမျၢၢ်ဝဲလဲၤဃ့ကျိဘၣ်တတဲနီတထံၣ်ဘၣ်. ပှၤသုးဖိလၢလဲၤခးသကိးတၢ်န့ၣ် လဲၤစးက့ၤဝဲဒၣ် ကျိသ့ၣ်တဖၣ် တၢ်ချံတၢ်သၣ်သ့ၣ်တဖၣ်န့ၣ် လဲၤဖဲလဲၣ်ဝဲလဲၤစးက့ၤဝဲကဲကဲန့ၣ်, နဟူအဖီကွီၤ, နနၢ်ဟူလံဧါန့ၣ် သုးခိၣ်သၣ်မံညီၤဖိတဲဒၣ်လၢဘျံးတဝဲၢ်ကျိာ်လီၤဒီး နမ့ၢ်တနၢ်ပၢၢ်ဘၣ်မ့ၢ်, နၤန့ၣ်နဃုတၢ်က့ၣ်ဖးအါလံမး, နဟူဧါ. နဲနကလဲၤ နဲနသုကဲ DKBA သုကလဲၤခးလၢ KNLA, သုကဲ DKBA န့ၣ် သုဘၣ်ဃုန့ၢ်သုဖိသုလံၤကျိချံကျိဝါမ့ၢ်ယါ. KNLA လဲၤခးသကိးလၢသု, သုဘၣ်ဃုဟၢ KNLA ဘၣ်ဃုန့ၢ် အဝဲဒၣ်အဝဲအပှၤကျိချံကျိဝါမ့ၢ်ယါ. ထီၣ်စခါတဖျၢၣ်န့ၣ် မ့ၢ်န့ၢ်လံန့ၣ် န့ၢ်တၢ်ဖိတၢ်လံၤထဲလဲၣ် န့ၢ်ကျိချံကျိဝါထဲလဲၣ် န့ၢ်ဘိထဲလဲၣ် ကဘၣ်နီၤလီၤသးတမ့ၢ်ယါ. ပှၤတဲန့ၣ်ကဲကဲန့ၣ် မ့ၢ်ယါန့ၣ် okay ကရၢမိၢ်ပှၢ်လီၤသ့န့ၣ် တၢ်ကရၢကရိခဲကီးန့ၣ် လဲၤမၤဟၢ လဲၤဟ့ၣ်လီၤကလီသးသမူ လဲၤဟ့ၣ်လီၤကလီကျိချံယါန့ၣ် မ့မ့ၢ်ကဲန့ၣ် တလိၣ်ဒုးသကိးဘၣ်န့ၣ် တမ့ၢ်အီၤ, တရှင်းယါန့ၣ် သုမၤသကိးနာ်က့ တမ့ၢ်သုမၤသကိးလၢတၢ်သးကဆှီအပူၤက့, မ့ၢ်ဧါ. သုမၤသကိးတၢ်နာ်က့ တမ့ၢ်လၢသုမၤကဲသိးဒီးလၢ ပှၤဟဲခးသကိးလၢပှၤ ပကပာ်ပသး ကစဲးကဆှီလၢအဖီခိၣ် ပဟဲပှၤဟဲခးသကိးသးလၢပှၤ ပကတဲလၢ ပကမၤတၢ်တခါအံၤန့ၣ် ကကဲထီၣ်ဒ်အံၤ ပမၤတၢ်တခါန့ၣ် ပကကဲထီၣ်ဒ်အံၤ ပကဘၣ်ဟဲတဲသကိးလိာ်သးမ့ၢ်ဧါ. တမ့ၢ်လၢကရၢမိၢ်ပှၢ်ပၢတၢ်ခဲလၢာ်. မ့ၢ်ယဲန့ၣ် အဝဲဒၣ်ဟဲ PDF ဖိ အလဲၤခးသကိးတၢ်န့ၣ် KNLA ထုးအီၤန့ၣ် အကျိချံကျိဝၣ်မ့ၢ်ဧါ. အခးကစၢ်ကျိချံကျိဝၣ်လီၤမ့ၢ်ဧါ. ပှၤလဲၤစးကဒါက့ၤဝဲန့ၣ်လၢတၢ်ဂ့ၢ်တဒူၣ်န့ၣ်ခီ ကဲသိးနတဲလီၤ ဝဲပကဲသုးတဂၤ နကဲသုးတဂၤ နဘၣ်နၢ်ပၢၢ်သုတဲတဲန့ၣ် တမ့ၢ်ဧါ. သူကဒါဝဲလၢအဂ့ၢ်အဝီလၢအကျိၤအကျဲတဝဲ ခိၣ်နၢ် တမ့ၢ်တပျဲတၢ်ခွဲးတၢ်ယာ်ဘၣ် နမၤတသ့ဘၣ် နကဲသုးတဂၤန့ၣ် နမၤန့ၢ်တၢ်ကိးမံၤဒဲးန့ၣ် နကဘၣ်တီၣ်လီၤလၢ လီၢ်ခၢၣ်သးခဲလၢာ်, ခိၣ်နၢ်ကဘၣ်သမံသမိးကွၢ်ထံကွၢ်ဆးခဲလၢာ်, ပှၤကမျၢၢ်တဂၤ အိၣ်ဖဲလဲၣ်ခီလဲၣ် လဲၤဃ့ဒီးပှၤဟ့ၣ်လီၤယဲန့ၣ်သ့ဧါ ဒီးကမျၢၢ်ဒီး နကဟ့ၣ် ကမျၢၢ်န့ၣ်လဲၤဃ့ကျိ, ကမျၢၢ်တဂၤတလဲၤခးသကိးတၢ်လၢၤဘၣ်ညီဘၣ်, လဲၤဃ့ကျိကန့ၢ်ဧါ. နတဲပျုၢ်တၢ်ဟါ, နကဲသုးခိၣ်ဆိကမိၣ် နတထီၣ်ဘၣ်ဟၢဘိးသ့ဒါနီတဘျီဘျီဘၣ် ယဆိကမိၣ်န့ၣ် နကၠိၤကျိသ့ဧါ, တၢ်သုးဒီးနဘၣ်လဲၤသုးတၢ်သိၣ်တၢ်သီ သုးသဲစးတၢ်ဘျၢသ့မ့ၢ်ဧါ, နတန့ၢ်တၢ်မၤလိမၤဒိး, နတထီၣ်ဘၣ်တၢ်မၤလိ, အိၣ်နကလဲၤခးကျိတူၢ်တူၢ်တူၢ်ယဲန့ၣ် တစံးပ့ၢ်ဘၣ်ကွၢ်တၢ်န့ၣ် တၢ်သံဧါ. ပှၤကဲသုးတဂၤန့ၣ် ပှၤဘၣ်ထီၣ်တၢ်မၤလိအစၢၤတုၤ 3 လါ 6 လါဒီး ကမျၢၢ်လဲၤဃ့ကျိ လၢနၤန့ၣ်ဟီ နထီၣ်ဘၣ်တလါလါယၤ ယကစၢ်နၤ, နကဲသုးလၢခါ နထီၣ်ဘၣ်တလါလါယၤ ဟါ, နကဲသုးလၢ နမ့ၢ်ထီၣ်ဘၣ်ဘိးသ့ၣ်ဒါ, နမ့ၢ်ထီၣ်ဘၣ်သုးတၢ်မၤလိ ယဆိကမိၣ်ဒုး, နမ့ၢ်ခးသကိးတၢ်လၢပှၤကညီပှဲၤဂၤလဲၣ်မ့ၢ် ယဆိကမိၣ်, နကဘၣ်သ့ၣ်ညါသုနီၤ, အကျိၤအမျးဒုး နကဘၣ်နီၤလီၤပှၤကညီန့ၣ်, ဖီကွီၤဧၢ ဟဲမၤပှ့ၤယသးတဂ့ၤ. ခွါလၢတၢ်ဂ့ၢ်န့ၣ်ခီဒုး ယဆိကမိၣ်ဒုးအတမ့ၢ်ဘၣ်, ခွါဘၣ်မနုၤလဲၣ် ပှၤကဆီလီၤသုးက့တဘ့ၣ်ဘ့ၣ်န့ၣ် တမ့ၢ်တၢ်ညီဘၣ်မး, နာ်က့ဒီးလၢပီချိဟိတခါန့ၣ် မ့ၢ်ဒၣ်တၢ်ပၢၢ်ဆၢအဂ့ၤခီၣ်ထံးတခါမး အဃိန့ၣ် ပှၤလ့ၣ်လိၤလ့ၣ်ထီၣ် လီၤတဲာ်ဝဲဒၣ်ကျဲတဘိလၢ မ့ၢ်တၢ်ပၢၢ်ဆၢတၢ်ပာ်ဂံၢ်ပာ်ဘါသးတၢ်လီၢ်တခါမး အဃိန့ၣ်ဒီး ပှၤကဘၣ်ကဟုကယာ် ပှၤကဘၣ်ရဲၣ်ကျဲၤလၢအဂ့ၤကတၢၢ် တၢ်လၢတၢ်ဒုးတၢ်ယၤတဘျီန့ၣ် နဘၣ်ကၠီ ကနၣ်မုာ်, သုးခိၣ်ဖီကွီၤ, နမ့ၢ်သ့နမ့ၢ်ဘၣ်န့ၣ် လဲၤပိာ်မူဂ့ၤခံလၢသုးက့လွံၢ်န့ၣ် လဲၤလဲၤခးသကိးတၢ်ဒ်, ယအဲၣ်ဒိးထံၣ်တမီနၤ, နဟါ, ယအဲၣ်ဒိးထံၣ်တမီယကွၢ်ဒုး ကွၢ်လီၤဝဲလၢနရၤလီၤတၢ်ကစီၣ်တဘ့ၣ် နကွဲးလံတဘ့ၣ် န သးတၢ်ခါမူဂ့ၤကလုၢ်နီၤ, နီတမံၤဝဲဝဲနတသ့ၣ်ညါသး နသးပှၢ်သံနကသံကဒါလီၢ်ခံလီၤနဝဲ, အဃိန့ၣ်န့ၣ် တၢ်ဝဲန့ၣ် နမ့ၢ်ဟဲဝဲဝဲလၢယလီၢ် နကတူၢ်ဘၣ်ဒ်လဲၣ်နဝဲ, တၢ်ဒုးပျီ ပပှၤသံပှဲၤဂၤ ပပှၤဘၣ်ဒိပှဲၤဂၤ ပဘၣ်ကွၢ်ညါ မုၢ်နၤတၢ်ခံး ပဘၣ်ကွၢ်ညါတၢ်ဟဲန့ၣ် နကွဲးလံတဘ့ၣ် နသးတုၤလီၤဒံး နသးလီၤတရံးဆၣ်လၢနသ့ၣ်ညါလီၤသး နတမံၤအီထံဘၣ်နဝဲ, အအံၤန့ၣ် မူဂ့ၤနီၤ, အကဲသုးခိၣ် အဝဲကဲသုးခိၣ်န့ၣ် မ့တမ့ၢ်သုးခိၣ်ယိယိဘၣ်, သုးရ့ၣ်ခိၣ်ဒီတဂၤညါ အဝဲဆှၢန့ၢ်သုးခိၣ်သၣ်မံညီၤဖိအတၢ်ကလုၢ်, လၢနအီၣ်မ့ၤဝါဝါနသးတဆးဘၣ်တဲပျးဝဲ, တၢ်န့ၣ်သုးရ့ၣ်ခိၣ်တဂၤတၢ်တဲဧါ, သုးခိၣ်သၣ်မံညီၤဖိဒီးပှၤဆှၢန့ၢ်အီၤတၢ်ကစီၣ်လၢလၢကဲန့ၣ်ဒီး တဲဝဲယဲန့ၣ်န့ၣ်, မ့တမ့ၢ်ဘၣ်ခီဒီး နမ့ၢ်ကဲသုးခိၣ်တဂၤလၢအတၢ်သ့ၣ်ညါတၢ်သးဆးအိၣ်န့ၣ်မးမူဂ့ၤ ယဆိကမိၣ်နၤန့ၣ်, နတသုးဟဲ နတချုးဟဲကဲသုးဒံးဘၣ်ခါန့ၣ် ကဲကသံၣ်သရၣ်မ့ၢ်ယၤ, နဟဲနုာ်လီၤကဲသုးခါန့ၣ် နကဲ ကဟဲ နဟဲကဲသုးကသံၣ်သရၣ် ယဆိကမိၣ်လၢနကဲကသံၣ်သရၣ်ဒံးအဆၢကတီၢ်မ့ၢ် နကဆဲးသံဝဲညီလၢ ကသံၣ်ဒီဒူၣ်လံမး, ဘၣ်မနုၤဃိသးလဲၣ် နသးတကဆှီနီတစဲးတနၤန့ၣ် နသး အဝဲဒၣ်နသးကံၢ်မး ပှၤကညီယဲသိးနၤန့ၣ် ပှၤကညီတဂၤတဲလီၤတၢ်ကစီၣ်တဘၣ် နဟဲတဲအီၤ, တၢ်တခါန့ၣ် တမ့ၢ်ဘၣ်, အဝဲဒၣ်ဟု ဘၣ်ဃးဒီးတၢ်တခါဟု နကွဲးလီၤလံာ်တခါန့ၣ် အတမ့ၢ်ယဲန့ၣ်ဘၣ်, အဝဲဒၣ်တၢ်တကဲထီၣ်သးယဲန့ၣ်ဘၣ်, နတဲဘီဒုန့ၣ် ပှၤက့ၤကွဲးဒၣ် ပှၤက့ၤဖြေရှင်းကဒါဝဲတၢ်ကစီၣ်သ့လီၤ. နကဘၣ်လိၣ်ဟဲဆိၣ်ဟဲထုဝဲညီ နဘၣ်လိၣ်ဟဲတဲညီန့ၣ် အလီၢ်တအိၣ်ဘၣ်မး. ကဲလၢသုးခိၣ်ဒီတဂၤ တၢ်သ့ၣ်ညါတၢ်ပာ်ကဲအိၣ်ထဲထဲန့ၣ်လီၤ. ဘၣ်ဒီးပဝဲပမ့ၢ်မၤကမၣ်တၢ်ဒ်သိး ကၠီၤနၢၤဒါဒီး အဝဲဒၣ်ကီၤလၤဖိအတၢ်ဖံးတၢ်မၤဒ်သုကတဲမၤဃးဃ့, ကွၢ်စကဲမူနၤ ယတဲဒၣ်န့ၣ် အိၣ်ခိးနၤန့ၣ် အံၤကီၤလၤဖိမၤကမၣ်ထဲလဲၣ်ထဲလဲၣ်နာ်က့ သုတပာ်တၢ်နီတမံၤ, သုထံၣ်လၢအဂ့ၤမးမး, ဝဲမးပတမၤကမၣ်တၢ်နီတမံၤ, အဃိန့ၣ် သုတဲဆီၣ်တံၢ်မၤနၤဘၣ်န့ၣ် ကၠီလၢဟဲန့ၣ် ယအဲၣ်ဒိးတဲသးလၢ သုပှဲၤထံနီၤဖးဝံၤမးဒီး သုကဘၣ်ရၤလီၤ သုကဘၣ်ရၤလီၤအံၤ သုတဲဆီၣ်တံၢ်မၤနၢၤဒၣ် သုဒွးဘၣ်တဘၣ်ဘၣ်. သုအီၣ်မ့ၢ်တအိၣ်ဘၣ်ဒီး တဲရှဲရှဲယၤဒီး ပမ့ၢ်ဘၣ်ပာ်ဖှိၣ်အသးဒီး ပကဆှၢန့ၢ်ကဒါ သုတလိၣ်ဆှၢန့ၢ်ပှၤဘၣ်. အတဲလၢပအီၣ်မ့ၢ်တအိၣ်ဘၣ်န့ၣ် အကဆှၢန့ၢ်ကဒါပှၤ, တလိၣ်လၢပဆှၢလီၤန့ၢ်အီၤဘၣ်. ပသ့ၣ်ညါအမူဂ့ၤ, နအိၣ်လၢသုးက့ဃုန့ၣ် နမၤအီၣ်စံးဘှါယဲ နမၤအီၣ်သ့ၣ် နမၤနးထံဖိကီၢ်ဖိကမျၢၢ်ထဲလဲၣ်န့ၣ် ပသ့ၣ်ညါ. နဟူဧါ, လၢသုးက့ဃုနအီၣ်တသ့လၢၤဘၣ်အဃိသတး နဟဲလီၤလၢသုးက့လွံၢ် ဝံၤန့ၣ် နဟဲလီၤလၢသုးက့လွံၢ်န့ၣ် တမ့ၢ်လၢနဟဲဂ့ၤဟဲဝါဘၣ်. နကဟဲကဲဘၣ်သး သုးက့ခိၣ်ဖဲလၢသုးက့လွံၢ်ဖဲသုးရ့ၣ် သုးက့ဃိးဖဲသုးက့ဃုလၢသုးက့လွံၢ်အဘၢၣ်စၢၤ, သုကဟဲအိးထီၣ်သုးက့ဖဲန့ၣ်, နဟူဧါ, သုကဲအိးထီၣ်သုးက့တကဲထီၣ်ဘၣ်အဃိသတးန့ၣ် နသုဘၣ်ဟးဆီၣ်တံၢ်ဘၣ်မနုၤလၢသုအိးထီၣ်သုးက့တကဲထီၣ်ဘၣ်လဲၣ် သုသ့ၣ်ညါ. ခီဖျိလၢ KTLA အိၣ်ဆူၣ်ဖဲန့ၣ်အဃိသတးန့ၣ် သုအိးထီၣ်တသ့ဘၣ်. သုအိးထီၣ်တသ့ဘၣ်လၢတၢ်ဂ့ၢ်မနုၤလဲၣ်န့ၣ်မ့ၢ်နီၤ မူဂ့ၤယကတဲနၤ ခီဖျိလၢကမျၢၢ်ထံဖိကီၢ်ဖိတတူၢ်လိာ်ဘၣ်အဃိသတးန့ၣ် သုအိးထီၣ်တသ့ဘၣ်. သုအိးထီၣ်တသ့ဘၣ်ဘျီန့ၣ် သု KTLA မ့ၢ်တအိၣ်ဘၣ်န့ၣ် သုကအိးထီၣ်ဘၣ်. ခီဖျိလၢအိၣ်လၢ KTLA အဃိန့ၣ် သုတအိးထီၣ်ဘၣ်ဘၣ်. လၢတၢ်ဂ့ၢ်တခါန့ၣ်န့ၣ် နကတဲလၢကီၤလၤဖိတဂၤမၤတၢ်ဒ်ကီၤလၤဖိတဂၤ တဲလၢနထးခိၣ်တဂ့ၤ. ကီၤလၤဖိမၤမတၤဒုကမၣ်လဲၣ်. လၢသီသီလၢလၢအဝဲဒၣ်သုကဘၣ်လဲၤမၤဖျိးကွံာ်အီၤန့ၣ်, ဆှၢန့ၢ်ယၤတၢ်ဂီၤလၢလၢကီၤလၤဖိမၤ, ဆှၢန့ၢ်ယၤတၢ်ဖိတၢ်လံၤလၢသုတဲလၢကီၤလၤဖိမၤကမၣ်တၢ်, ကီၤလၤဖိန့ၣ် သုးခိၣ်အဲၣ်ခွံန့ၣ် သုကိးလၢကီၤလၤဖိ, မ့ၢ်ဧါ, သုတၢ်သ့ၣ်ညါသုတၢ်သးဆးတအိၣ်ဘၣ်. ဘၣ်မနုၤအဃိလဲၣ်, သုးခိၣ်သုးနၢ် KNU ခိၣ်နၢ်သ့ၣ်တဖၣ်န့ၣ် တၢ်သးဆးတအိၣ်ဘၣ်အဃိန့ၣ် သုနာ်က့ သုကွၢ်လိ ကတဲနၤမူဂ့ၤ, နအိၣ်လၢသုးက့ဃုနအိၣ်တသ့ဘၣ်, နသးဘၣ်ထွံၣ်, အဃိသတးန့ၣ် နအိၣ်တဘူၣ်လၢၤဘၣ်. နသူၣ်က့ၣ်နသးကါဘၣ်ညီအါတလၢအဃိသတး နၤလၢနပၢ်ယၤနၤခံဂၤန့ၣ် ဟဲလီၤမၤစှၤလၢသုးက့လွံၢ်, နဝါ ကီၤလၤဖိလၢမၤသုနးနးကျၢၤကျၢၤလၢလၢ နတဲသိးနတဲဖဲမုၢ်ကီၤလၤဖိတၢ်ကမၣ်, ကီၤလၤဖိမတၤဒုမၤကမၣ်မတၤဒုလဲၣ်တဲဒံး, ကီၤလၤဖိမၤကမၣ်မတၤဒုလဲၣ်. ထီဘိန့ၣ်သုတဲလၢကီၤလၤဖိန့ၣ်မၤကမၣ်တၢ်, သုထီၣ်ထါတအိၣ်ဘၣ်. အိၣ်တမံၤလၢသုကတဲအၢတဲသီကီၤလၤဖိ, သုကတဲလၢကီၤလၤဖိန့ၣ် ကဲအံၤကဲန့ၣ်လၢသုထးခိၣ်, ကဲသိးဒီးဖုခိတဲဒၣ်န့ၣ် ကီၤလၤဖိန့ၣ် ဟဲဝဲဒၣ်မၤတၢ်ဒ်အံၤ ကမျၢၢ်ထံဖိ, ယကတဲနၤ, နဟဲအိၣ်လၢကီၢ်ရ့ၣ်ဘျံးဒဝဲၢ်အပူၤန့ၣ်မး, တပှဲၤသိးသုးခိၣ်အဲၣ်ခွံအိၣ်ဒံးဘၣ်, ဒီးတပှဲၤသိးစ့ၢ်ကီးဒီးလၢပှၤကညီလၢဒိၣ်ထီၣ်လၢ အဝဲဒၣ်သုးက့လွံၢ်ဟီၣ်ကဝီၤအပူၤ ပှၤဘျံးဒဝဲၢ်ဒံးဘၣ်. နတကဲထီၣ်ပှၤဘျံးဒဝဲၢ်ဒံးဘၣ် ယမူဂ့ၤ, နဟူဧါ, ပှၤဘျံးဒဝဲၢ်တၢ်အိၣ်မူလၢနကသ့ၣ်ညါအါန့ၢ်မးဒံး သုးခိၣ်အဲၣ်ခွံန့ၣ်မး, အတအိၣ်ဘၣ်. နပာ်လီၤသးနဖျဲးဖဲနဖျဲး, နသ့ဖဲနသ့, နလဲၣ်ဖဲနလဲၣ်, နထီၣ်မဲာ်အီၤလဲၤကၠိဖျိဖဲဖျိ ယတဲနၤ ကီၢ်ရ့ၣ်ဘျံးဒဝဲၢ်တၢ်အိၣ်မူန့ၣ်မး, နခီမ့ၢ်တမ့ၢ်မးနတသ့ၣ်ညါဒံးဘၣ်. နဟူဧါ, ဖုခိတဲလၢ သုးခိၣ်အဲၣ်ခွံန့ၣ် ကမျၢၢ်ထံဖိကီၢ်ဖိပျံၤဘၣ်အီၤဒ်အံၤဒ်နုၤ, ယကတဲနၤမူဂ့ၤ, တၢ်တဲသ့ၣ်တဖၣ်န့ၣ် ဘၣ်မနုၤလၢဖုခိဘၣ်တဲလဲၣ်န့ၣ် ပနၢ်ပၢၢ်သ့ၣ်ညါ ပဃုသ့ၣ်ညါဃိထံလၢာ်လံ, ပတတဲခဲလၢာ်ဘၣ်. က့ၤကွၢ်ကဒါဖဲလၢသုးခိၣ်တ့တ့ဖဲလၢဘၣ်တၢ်ဖီၣ်န့ၣ်, သုးခိၣ်တ့တ့ဝဲဖီၣ်န့ၣ်, ဒိးလီၤဒၣ်ပတဲလၢမၤသံလံ တမၤသံဒံးဘၣ် တတဲလၢနီတမံၤ တုၤလၢပတဲလၢ မၤဒၢမၤလီၤဝဲဒၣ်နးနးကကျၢၤဘျီန့ၣ် ကၠီၤလါထီၣ်မၤဖျါထီၣ်ဝဲ, ကၠီၤလါထီၣ်မၤဖျါထီၣ်ဝဲဒၣ်ဝံၤန့ၣ် ဒိးတဲဝဲတၢ်မ့ၢ်ဧါ ပှၤတမၤယၤတၢ်နီတမံၤဘၣ် လါထီၣ်ကွၢ်ထွဲယၤဂ့ၤဂ့ၤလီၤ မတၤဒုဒ်အံၤဒ်နုၤ, တုၤလၢသုးခိၣ်တ့တ့စံၣ်ဖျိးဝံၤန့ၣ် မၤသးလီၤ, ပှၤတဂၤမဲာ်ညိးနါညိး ခီၣ်ဘျိးနါဘျိး ဒီတဂၤဘျိး, မ့ၢ်ဧါ, နီၣ်ဂံၢ်ခံ, ဖဲလၢတဲနၤ, အဝဲဒၣ်ဖါတံၢ်သိဝါအဖိခွါဖဲလၢသု, အဝဲဒၣ်ယ့လးအပှၤလဲၤဖီၣ်န့ၢ်ဝဲဒၣ် ဝံၤတီၢ်ဝဲဒၣ်စုကၢ်တခီန့ၣ်, နကွၢ်စၢ်တုၤလၢပတဲလၢသုတီၢ်စုကၢ်တခီသံအမူဧါန့ၣ် ပတသ့ၣ်ညါဘၣ်ဒ်အံၤဒ်နုၤ မ့ၢ်လၢသုထုးဖျါထီၣ်, သုလဲၤထုးဖျါန့ၣ် သုလဲၤဒိးအိၣ်လၢဟံၣ်တဖျၢၣ်အပူၤ, ဝံၤန့ၣ် သုလဲၤ interview အီၤ ပှၤတမၤယၤတၢ်နီတမံၤမံၤဘၣ် မတၤဒုကဲအံၤကဲန့ၣ် ပှၤအိၣ်လၢသုစုပူၤ, ဖဲသုဘၣ်သးပှၤဘၣ်တဲ ဝံၤန့ၣ် နတဲလၢနမ့ၢ်က့ၤလီၤခဲကနံၣ်န့ၣ် နကပျၢ်ထီၣ်န့ၢ်က့ၤ, မ့ၢ်နမၤလၢပှဲၤနတၢ်ကတိၤ, နက့ၤလီၤလၢသုးက့ဘျီန့ၣ် နပျၢ်ထီၣ်က့ၤ ဖါတံၢ်သိဝါအဖိခွါ, ဘၣ်ဆၣ်သနာ်က့န့ၣ် ကဲသိးဒီးလၢတၢ်ကတိၤလၢပတဲလၢပှၤတီၢ်အစုကၢ်န့ၣ် အစုကၢ် န့ၣ်သုလဲၤ interview ခါန့ၣ် အဘၣ်တဲဒၣ်လၢပှၤတတီၢ်မၤဒၢအီၤဘၣ် နထံၣ်ဧါ, ပှၤတီၢ်အစုကၢ်, အချၢမးန့ၣ် အုၣ်ထီၣ်လၢာ်ထီၣ် အလီၢ်အိၣ်ဒံး, ခဲခဲမးအလီၢ်အိၣ်ဒံး, နထံၣ်ဧါန့ၣ်, သုလဲၤဖီၣ်ပှၤညီန့ၣ်မ့ၢ်ကဲ ပှၤတၢ်ကမၣ်မတၤဒုအိၣ်လီၤ သုဘၣ်လဲၤဖီၣ်, ခီဖျိလၢ ပှၤမၤသကိးလၢသုးခိၣ်အဲၣ်ခွံ, ခီဖျိလၢကမျၢၢ်န့ၣ် အဲၣ်ဘၣ်သုးခိၣ်အဲၣ်ခွံ သုသ့ၣ်ညါလၢ ပှၤတဂၤန့ၣ် အပၢ်န့ၣ်မၤသကိးလၢသုးခိၣ်အဲၣ်ခွံတံၤတံၤတုၤတုၤ, အဃိသတးန့ၣ် သုလဲၤမၤနးမၤဖှီၣ် သုလဲၤဃုလၢပှၤပၢ်ထံလၢအဖိခွါန့ၣ် သုက့ၤဖီၣ် သုတီၢ်စုကၢ် အလိၤမးန့ၣ်ဘျိးဒံး, အဘျိးမးအဟၢအဝဲဒၣ်အချၢန့ၣ် အအုၣ်လၢအုၣ်လါထီၣ်အိၣ်ဒံး, သုတၢ်အိၣ်မူ, ဝဲန့ၣ်သုတၢ်အိၣ်မူ, သုဘၣ်ဟးတီလၢပယီၤသုးမီၤ, ပယီၤသုးမီၤစိရိၤသုမ့ၢ်ဖီၣ်န့ၢ်ခီဒုန့ၣ် သုဒိးအီၣ်ဒိးအီ, သုဟ့ၣ်ပၠးလဲၤက့, ဝံၤန့ၣ်သုဆှၢပၠးလၢယိၤကီၢ်, သုမၤန့ၢ်ယၤန့ၣ်တၢ်လီၢ်တၢ်ကျဲ, ပှၤကညီခီဒုသုလဲၤဖီၣ်န့ၢ်သုတီၢ်, သုသးတဆးဘၣ်, သုသးလီၤထွံၣ်, သုသးလီၤထီ, သုမၤတၢ်သုတၢ်သုမၤလၢသုပှၤကလုာ်အဂီၢ်, သုလဲၤအိၣ်ခိးခးတၢ် ဖဲလၢသုလဲၤဒွဲၣ်ထီၣ်ပှၤကါနွံခိၣ်န့ၣ်, ပှၤကညီဟၢဝဲဒၣ် ကဘီယူၤဟဲတုၤလီၤတၢ် ပပှၤသုးမုၢ်သံၣ်ဘိ ပပှၤကညီဖိသံပှဲၤဂၤလဲၣ်, ဃိးဂၤ, တသံလၢနၤဘၣ်. အဃိန့ၣ် နသးဟၢ နသးတဘၣ်ဒိဘၣ်, နတဲလၢနသးဘၣ်ဒိလၢနပှၤသံနာ်က့ တလီၤဂာ်လၢသုသးဘၣ်ဒိဘၣ်. ပှၤကညီလၢအဲၣ်ထံကီၢ်ဒီးပှၤကလုာ်လၢ အပှၤကလုာ်သံအသးဘၣ်ဒိကဒါန့ၣ်မး, အတဟးဖီၣ်ကဒါအပှၤကလုာ်လီၤမၤဒၢၣ်ဝဲဒၣ်ဘၣ်, အတသးဟ့အပှၤကလုာ်ဘၣ်. လီၤလီၤဆဲးခဲအံၤန့ၣ် နဟါ, မူဂ့ၤ, နလဲၤလီၤလၢသုးက့လွံၢ်ဟီၣ်ကဝီၤနာ်က့ နသးတလိလၢ KTLA ဘၣ်. နလဲၤလီၤသုးက့လွံၢ်ဟီၣ်ကဝီၤန့ၣ် နဘၣ်သးလဲၤအိးထီၣ်သုးက့, နအိးထီၣ်တသ့ဘၣ်. ဝံၤန့ၣ် သုးခိၣ်အဲၣ်ခွံမ့ၢ်တအိၣ်ဘၣ်န့ၣ် နအိးထီၣ်ကသ့. အဃိန့ၣ် ဒ်သိးဒီးသုးခိၣ်အဲၣ်ခွံတအိၣ်ဘၣ်န့ၣ် နကဃုကျဲ ထဲန့ၣ်လီၤမူဂ့ၤ. နတၢ်အိၣ်မူနသကဲးပဝးနစီၤစဲးန့ၣ် နသးတလိဘၣ်လၢသုး KTLA အဖီခိၣ်န့ၣ် ဖုခိဘၣ်တဲဒၣ်ကဲသိးဒီးလၢနကနၣ်မုာ်န့ၣ် ပနၢ်ပၢၢ်ပပျီရှဲရှဲလီၤ. နဟါ, သုဖီၣ်န့ၢ်ဒီး ပှၤ KTLA ဃိးဂၤ, သုပျၢ်ဝဲလွံၢ်ဂၤ, အိၣ်တ့ၢ်လွံၢ်ဂၤ, သုဆှၢလၢသုးက့ လၢအဖိအမါလၢပျီ နဟါ, သုတၢ်ဖံးတၢ်မၤဝဲန့ၣ် ပှၤထံၣ်ပပျီရှဲရှဲလီၤ. တဲလၢပှၤဂ့ၤ, ပှၤဟီဒုန့ၣ်မး, ပထံၣ်ကၠိတၢ် ပသ့ၣ်ညါတၢ်အဃိသတးန့ၣ်, တဲလၢပှၤတဂ့ၤ, တဲဖဲလၢပှၤသဝီဖိလၢသုတဲလၢအီပီကတၢၢ်တဂၤန့ၣ်, သဝီဖိလၢအီပီကတၢၢ်တဂၤန့ၣ်မး သုတၢ်ဖံးတၢ်မၤ သုသကဲးပဝး သုစီၤစဲးလၢတၢ်ဖံးတၢ်မၤတဘျီညါန့ၣ်, မ့ၢ်သုဒိယိၣ်ၡ့ဟီဧါ, မ့ၢ်သုမၤနီၢ်ကီၢ်တၢ်န့ၣ်, သဝီဖိလၢသုပာ်ဆံးအီၤလၢ အတကျၢၤဘၣ်တဂၤန့ၣ်နီၤ, အသ့ၣ်ညါသုတၢ်အိၣ်မူ, နဟါ, အိၣ်ခိး, နကဘၣ်အိၣ်အါထီၣ်ဒံး ကီၤလၤဖိမၤတၢ်တဘၣ်သုသ့ၣ်ညါလံတက့ၢ်, တနၤဒါမၤတၢ်တဘၣ်သုသ့ၣ်ညါလံတက့ၢ်, သုတဲဆီၣ်တံၢ်မၤနၢၤတၢ်လၢ မရၤမးဆီၣ်တံၢ်မၤနၢၤနၤဘၣ်, ဒွးဘၣ်တဘၣ်ဘၣ်, က့ၤဆိကမိၣ်ဖဲနတၢ်အိၣ်မူဖဲလၢနစးဖုခိတၢ်ဂ့ၢ်န့ၣ်, ကီၤလၤဖိလဲၤပာ်မှံ, တၢ်န့ၣ် ခိၣ်နၢ်တဂၤတၢ်စး ဟါ, မူဂ့ၤ, ခိၣ်နၢ်တဂၤတၢ်စးန့ၣ်, ဘိသ့ဒါ, နတထီၣ်ဘၣ်ဘိသ့ဒါဘၣ်, ခိၣ်နၢ် leader skills တအိၣ်ဘၣ်အဃိသတးန့ၣ်, တၢ်စံးတၢ်ကတိၤလၢ နတကနကြၢးနတကြၢးနတသ့ၣ်ညါဘၣ်, နဝါ, အိၣ်ခိးနတဲယၤအိၣ်တခါဒံး, စကဲမူန့ၣ်ဒ်သိးသိးလီၤ, စကဲမူန့ၣ်ဝၤလၢကီၤလၤဖိလီၤ, နဝါ ကီၤလၤဖိမၤဘၣ်အီၤဘၣ်ဒီး, ကီၤလၤဖိန့ၣ်တမၤဘၣ်ယၤဘၣ်, မူဂ့ၤ, ကီၤလၤဖိန့ၣ်တိဘၣ်အီၤလၢအကစၢ်နီတဘျီဘျီဘၣ်, နဟါ, ကီၤလၤဖိကဘၣ်မၤဘၣ်ယၤလီၢ်နာ်က့တအိၣ်ဘၣ်, ယဆိကမိၣ်ယတဲဒၣ်လၢနၤအါန့ၢ်မးဒီး ယတဲလၢကီၤလၤဖိဒီးမ့ၢ် မ့ၢ်နမၤဘၣ်ယၤလီၤသု, ဟါမူဂ့ၤ, တၢ်န့ၣ်ခိၣ်နၢ်တဂၤတၢ်တဲဧါ, ဟါ, ကီၤလၤဖိန့ၣ် နကနၣ်ဘၣ်တဝီဒီးနီၤ သုကနၣ်စ့ၢ်မူဂ့ၤတၢ်ကတိၤ စကဲမူန့ၣ်ဒ်သိးသိးလီၤ, စကဲမူန့ၣ်ဝၤလၢကီၤလၤဖိလီၤ, နဝါ ကီၤလၤဖိမၤဘၣ်အီၤဘၣ်ဒီး, ကီၤလၤဖိမၤဘၣ်ယၤ, တမ့ၢ်ဘၣ်မူဂ့ၤဟီမၤဘၣ်ယၤန့ၣ် နဝါ, တၢ်န့ၣ်ခိၣ်နၢ်တဂၤတၢ်တဲဧါ, နၤန့ၣ်မး, ထံကီၢ်တၢ်သဘျ့မ့ၢ်န့ၢ်န့ၣ်မး, ယကမၢပှၤက့ၤဒိးထီၣ်ကဒါနၤကၠိလၢအခီၣ်ထံး, လၢခးခီၣ်ထံးန့ၣ်, နဝါ, နတၢ်အိၣ်မူနသကဲးပဝးနစီၤစဲး, မ့ၢ်မၤကမၣ်တၢ်ဒ်သိးကနဒါဒီး အဝဲဒၣ်ကီၤလၤဖိအတၢ်ဖံးတၢ်မၤန့ၣ် အိၣ်ခိးအိၣ်ဒံး, စကဲမူ, စကဲမူဘၣ်, စကဲမူန့ၣ် အတကဲပှၤမါနီတဂၤဘၣ်. ကဝီၤနၤမူနီၢ်နီၢ်ဒံး, မူဂ့ၤ, ယကတဲနၤ, တဘျီဘၣ်တဘျီဘျီယတဲဒၣ်လၢနၤန့ၣ်မး, နသးတလိၤလၢ KTLA ဖီခိၣ်နီတဘျီဘျီဘၣ်. ထီဘိန့ၣ် နတဲပာ်မူဟၢသုးခိၣ်ပာ်မူအဂ့ၢ်လၢသုးခိၣ်အဲၣ်ခွံအဂ့ၢ်လီၤ. ဝံၤန့ၣ်ယတဲယစးစၢ်ကွၢ်နၤလၢ ဘၣ်ဃးလၢ သုးခိၣ်ကျၢၢ်နဒါမး, နထံၣ်ဂ့ၤအီၤဘၣ်. နတဲလၢအတၢ်ဒိကနၣ်အတအိၣ်ဘၣ်, နတဲလၢအတၢ်အိၣ်ကဲ, တၢ်န့ၣ်တမ့ၢ်ခိၣ်နၢ်တဂၤအမၤဃူမၤဖိးတၢ်ဘၣ်. ယဆိကမိၣ်နၤန့ၣ် နတအဲၣ်တၢ်ဃူတၢ်ဖိးဘၣ်မး. နၤန့ၣ် နအိၣ်လၢသုးက့ဃုမ့ၢ်ဘူၣ်န့ၣ် နထဲလီၤလၢသုးက့လွံၢ်ဒံးဘၣ် ယဆိကမိၣ်. သုးက့ဃုန့ၣ် အိၣ်ကန့ၢ်ဝဲဘူၣ်နၤလဲၤလဲၤလီၤအဃိန့ၣ် မ့ၢ်ကဲတခီ လၢနၢ်ဒံးတခိၣ်, မ့ၢ်ကဲတခီမူဂ့ၤ ယကတဲနၤ, နအိၣ်သုးက့ဃုန့ၣ် မ့ၢ်ကဲနထီၣ်န့ၢ်စခါပှဲၤဖျၢၣ်လဲၣ်, ယကစးနၤဒ်, ဟါ, နအိၣ်သုးက့ဃုန့ၣ် နထီၣ်န့ၢ်စခါပှဲၤဖျၢၣ်လဲၣ်. ယကတဲနၤ, ပှၤသုးက့လွံၢ်န့ၣ်အီပီ, ပှၤသုးက့လွံၢ်န့ၣ်အီပီအဃိသတးန့ၣ်, ဘၣ်မနုၤအဃိသတးလၢနလဲၤထီၣ်စခါလၢသုးက့လွံၢ်န့ၣ်လဲၣ်နသ့ၣ်ညါ. ဟါ, နလဲၤထီၣ်စခါလၢသုးက့လွံၢ်န့ၣ်န့ၣ် ခီဖျိလၢသုးက့လွံၢ်သ့ၣ်တဖၣ်န့ၣ်မး မၤသကိးလၢသုးမီၤစိရိၤ ဘိးဘိးတံၢ်တံၢ် သ့ၣ်ညါဝဲလၢသုးမီၤစိရိၤတခးဝဲသ့ၣ်ဘၣ်အဃိသတးန့ၣ်, အအိၣ်စခါတဖျၢၣ်အိၣ်ဂၤ 10, စခါတဖျၢၣ်အိၣ်ယဲၢ်ဂၤဃုဂၤလီၤ. အဃိန့ၣ်နလဲၤထီၣ်န့ၢ် ဝံၤ, နတဲလဲၣ်, ဖိတတၢတဖျၢၣ်နလဲၤထီၣ်န့ၣ် နမၢပှၤစံၣ်, ပှၤတစံၣ်ဘၣ်အဃိသတးန့ၣ် နလဲၤထီၣ်ခး, ယကတဲနၤ, ကဲသိးဒီးလၢ အဝဲဒၣ် သုးခိၣ်ဆၣ်ကညီလဲၤထီၣ်ဝဲဒၣ် ခ့ထၣ်ဖိန့ၣ်, ပှၤကညီတအိၣ်, ခးသံသၢဂၤသံလံဘျီဒီး အိၣ်ခံဂၤသၢဂၤစံၣ်ကဒါလၢဖိလၢဝဲ, လၢဖိဝဲတဖျၢၣ်ဘျီဒုဒီး ပှၤလဲၤထီၣ်န့ၢ်ဝဲ, န့ၣ်သုတနာ်ဝဲညီ, သုသ့ၣ်ညါတၢ်အိၣ်သး, သဲးသၣ်သုဘၣ်သးဆီၣ်သနံးဝဲညီလီၤ နဝါ, သဲးသၣ်သုဘၣ်သးဆီၣ်သနံးဝဲညီလီၤ. မူဂ့ၤ, ပှၤမ့ၢ်တသ့ၣ်ညါနတၢ်အိၣ်မူ နစီၤစဲးဘၣ်ဒီး ယဆိကမိၣ်န့ၣ် ပှၤကပတြၢၤနၤမး, နတလီၤပတြၢၤနီတကဲး, နလီၤသးဆါတဘီန့ၣ် တမၤဂ့ၤဒၣ်နီတကဲး. ဆိကမိၣ်သးသုးခိၣ်မူဂ့ၤလဲၤလီၤဒုး, ပှၤသုးက့လွံၢ် 26 နံၣ်အတီၢ်ပူၤန့ၣ်, အဝဲဒၣ်ဟၢပှၤတခးတၢ်ဘၣ်, မူဂ့ၤလဲၤလီၤခးတၢ်ကဲကဲဒုး ပကကွၢ်စၢ်ဝဲဒ်တၢ်ဟူးတၢ်ဂဲၤကမၤသး ဘၣ်ဆဲးဝဲလဲၣ်. ပှၤကညီကလဲၤလီၤမၤလီၤဖး KTLA တတီလီၤ. ပှၤကညီကလဲၤမၤလီၤမၢ် KTLA လီၤ. ယတဲနၤမူဂ့ၤ, ကဲသိးနခိၣ်နူာ်န့ၣ်မး, နတချုး နကိးကီၤလၤဖိတဂၤန့ၣ် အခိၣ်နူာ်တက့ၢ်ဘၣ်. ကီၤလၤဖိန့ၣ်မး အတအိၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ်, အဆၢထၢၣ်လၢသုးရ့ၣ်လီၤဆီန့ၣ်, အဆၢထၢၣ်လီၤလၢ KTLA န့ၣ်, ကမျၢၢ်အိၣ်လၢအအိၣ်တကပၤဒီဒူၣ်ဒီထၢ လၢတၢ်ဂ့ၢ်မနုၤလဲၣ်. ကီၤလၤဖိန့ၣ် အကဲပှၤဂ့ၤပှၤတီပှၤလိၤအဃိန့ၣ်လီၤ. နဝါ, တၢ်ဂ့ၢ်လၢပူၤကွံာ်လၢကီၤလၤဖိမၤသ့ၣ်တဖၣ်န့ၣ် သုကက့ၤယၢၤထီၣ်ကဒါလၢခဲကဲအံၤ တလိၣ်ယၢၤဘၣ်. ယၢၤထီၣ်ဆိဖဲလၢသုတၢ်အိၣ်မူသုသကဲးပဝးသုစီၤစဲးလၢမုၢ်မဆါတနံၤညါအံၤန့ၣ် ဘှီက့ၤ ခဲခဲအံၤန့ၣ် နဒုၣ်ဒါန့ၣ် အိၣ်ပယီၤသုးမီၤစိရိၤတဖုလီၤ. တမ့ၢ် KTLA ဘၣ်. နဝါ, KTLA န့ၣ် တမ့ၢ်နဒုၣ်ဒါဘၣ်. ထီဘိန့ၣ် နအဲၣ်ဒိးလၢသုးခိၣ်အဲၣ်ခွံန့ၣ် တဲလၢနၢ်က့ၣ်မတၤဒုး, နသုတၢ်အိၣ်မူ, သုတၢ်စံးတၢ်ကတိၤ, လၢ social media အပူၤမ့ၢ်ဂ့ၤ, လၢ live ခိၣ်မ့ၢ်ဂ့ၤ, လၢသုဆ့ၣ်နီၤတဲသကိးတၢ်နာ်က့မ့ၢ်ဂ့ၤ, သုတၢ်ကတိၤတဟဲထီၣ်လၢသုသးဘျၢလၢပှၤဖီခိၣ်နီတဘျီဘျီ, မတဂၤလဲၣ်ကနာ်အီၤသု, မတဂၤလဲၣ်ကနာ်အီၤသု, ဟါ, တဲဒ် ကီၤလၤဖိတဂ့ၤဘၣ်. ပကိးထံကီၤလၤဖိလဲလိာ်ကီၤလၤဖိတဂၤ, သုသးတဘျၢပှၤဖီခိၣ် မတဂၤခါက့ၤလဲၣ်, နသုဆိကမိၣ်ကီၤလၤဖိန့ၣ် အပျုၢ်န့ၣ်, ကီၤလၤဖိဘၣ်တၢ်လံၣ်အဘျီလၢအဘျီလံအဃိန့ၣ် နဟါ, တပျုၢ်ဘၣ်. နဟါ, ကဲသိးဒီးလၢသုကမံၤလၢ်ဝဲဒၣ်သုးခိၣ်အဲၣ်စ့ဝါ, သုကမံၤလၢ်ဝဲဒၣ်ဟၢ ဖးသီခါဖးနါစိၤတဂၤန့ၣ်န့ၣ် သုကမံၤလၢ်သုးခိၣ်အဲၣ်ခွံ, တၢ်လၢပှၤသုးက့လွံၢ်န့ၣ် အကသံၣ်ဆူၣ်နမးန့ၣ် ယၤမၤဒံး, နဟါ, နသုးက့ဃု, ပှၤကစၢၢ်ခိၣ်ဖိယဲသိးနၤန့ၣ်, နကလဲၤဆဲးဃံဆဲးလၤသးလၢသုးက့လွံၢ်ဟီၣ်ကဝီၤအပူၤ, နကလဲၤကွဲန့ၢ်လွဲန့ၢ်သုးခိၣ်အဲၣ်ခွံ, ဟါ, တညီဘၣ်, နဟါ, မၤလိအါထီၣ်နသးစဲးဖိ, ထီၣ်မ့ၢ်အီၤလဲၤကၠိမ့ၢ်ဖျိအံၤတဲနၤ ပတဘၣ်သးတဲဆါတၢ်ဘၣ်ဝဲဒၣ်, ပတဲတၢ်မ့ၢ်တၢ်တီအဃိန့ၣ်ဘၣ်တဲ, နဝါ, သုးခိၣ်အဲၣ်ခွံန့ၣ် အိၣ်ဖျဲၣ်လၢသုးက့လွံၢ်, ကွဲးထူဝ့အိၣ်မူဒ်လဲၣ် သုးခိၣ်အဲၣ်ခွံသ့ၣ်ညါ, နဝါ, ဖိလ့မၤသကိးတၢ်ဒီးသုးခိၣ်အဲၣ်ခွံဘိးဘိးတံၢ်တံၢ်, ကဲသုးဘိးဘိးတံၢ်တံၢ်, သုးခိၣ်အဲၣ်ခွံသ့ၣ်ညါတၢ်အိၣ်မူသကဲးပဝးစီၤစဲး, နဝါ, လၢနၤန့ၣ် ပလီၢ်နသး, နကဘၣ်လၢကသံဘုၣ်ဆံလဲၣ်, မ့တမ့ၢ်ဘၣ်ခီဒ်န့ၣ် နကသံဆံလဲၣ်န့ၣ်, ပာ်ဒိၣ်လီၤနသးတဂ့ၤ. တဲလၢနဟဲထီၣ်ဖိလၢသုးက့လွံၢ်နီၤ, ပဆိကမိၣ်သးတၢ်မိၣ်နီၢ် နဆိကမိၣ်န့ၣ် ပှၤဟးပှၤခးတၢ်ဒ်သိး နပျဲၢ်သံ ပှၤကညီ ပှၤ PDF ဖိသံလွံၢ်ဂၤ, သုးက့ဃုသံသၢဂၤ, သုးရ့ၣ်ဆံသံတဂၤန့ၣ် နဆိကမိၣ်န့ၣ်တၢ်တမ့ၢ်ကးတိဧါ, ဟါ, ကးတိတမ့ၢ်ဘၣ်, တၢ်န့ၣ်ပှၤကညီ, နက့ၤဆိကမိၣ်ကဒါ မ့ၢ်ဘၣ်ဝဲနပုၢ်နဝဲၢ် နဆွေနမျိုး နဒံၣ်နဖိ နသးကဘၣ်ဒိထဲလဲၣ်. နကွၢ်ပၠးစါ, သုးက့လွံၢ်တၢ်အိၣ်မူနဟဲလီၤန့ၣ် နထံၣ်လီၤ. နမ့မ့ၢ်ခိၣ်နၢ်တဂၤလၢအဂ့ၤန့ၣ် သုးက့လွံၢ်တၢ်အိၣ်မူ နဟဲလီၤန့ၣ် နထံၣ်လၢနမဲာ်လီၤ. မၤသကိးတၢ်လၢဒုၣ်ဒါ, မၤတၢ်ဖံးတၢ်မၤဒ်လဲၣ်, ကီၤလၤဖိမၤစိၤထံဖိကီၢ်ဖိကမျၢၢ်ဧါ, ဒီးမတဂၤမၤစိၤထံဖိကီၢ်ဖိကမျၢၢ်လဲၣ်, နဟဲန့ၣ်နထံၣ်လီၤ. မ့မ့ၢ်လၢသုးက့လွံၢ်မ့ၢ်ဂ့ၤယဲသိးဒီးလၢဝဲဒၣ်လဲၣ်လိၤ, ဘၣ်လီၤနဘၣ်ဟဲလီၤကိးနပှၤလၢသုးက့ဃု, အဘၣ်လီၤနဘၣ်ဟဲကိးသုးက့ယဲၢ်ဟဲမၤစၢၤ, အဘၣ်လီၤနဘၣ်မၤသကိးလၢ PDF, ဒုးဘၣ်ဒၣ်နမး, ဒုးမး အဲၣ်မူဂ့ၤ, ဒုးတုၤလၢပျီၢ်ခံလီၤလဲၣ်တဲနၤ, နမဲာ်ခံဘ့ၣ်န့ၣ်ကပှဲၤထီၣ်ပၠးဒံး လၢနတဲလၢနမဲာ်ခံဘ့ၣ်န့ၣ် ဖဲလၢပှၤခး သုးခိၣ်ဖိဆံးန့ၣ် နပာ်လၢပှၤကျါနမဲာ်ပိာ်ဝံၤခံဘ့ၣ်မ့ၢ်ဧါ, မ့ၢ်သ့မ့ၢ်ဘၣ်န့ၣ်မး နဘၣ်သံဒၣ်ဖဲန့ၣ်ဒံး. နအံၤတမ့ၢ်ပှၤဂ့ၤ, ပှၤမၤလီၤမုၢ်လီၤဖးတၢ်, ပှၤကညီတၢ်, တတဲလၢၤဘၣ်. ယၤနဲၣ်ဖိခွါန့ၣ်, ယၤနဲၣ်ကွၢ်ဖိန့ၣ်နၤန့ၣ် နဝၤမူဂ့ၤ, ပှၤဆိကမိၣ်သးကမၤတၢ်မိၢ်မိၢ်နီၢ်နီၢ် ပတြၢၤပၠး လီၤကီကဒါကစၢ်ကလံၤတဒူၣ်န့ၣ်, စကဲမူန့ၣ်တကဲဝဲဒၣ် ကီၤလၤဖိအမါဘၣ်နီၤ, သုးခိၣ်သုးနၢ်တ့ကြီတၢ် တဲတၢ်တထီၣ်ဘးဘၣ်, တဲတၢ်လၢပှၤကနၣ်တမုာ်ဘၣ်. ဟါ, မူဂ့ၤ ယတဲနၤကွၢ်ယမဲာ်မ့ၢ်ထံ, ယသ့ၣ်ညါ, ယ live ပှဲၤဘျီလဲၣ်န့ၣ် နကွၢ်ယၤကိးဘျီဒဲးလီၤ, ယသ့ၣ်ညါနကွၢ်ယၤ, နဟါ, ကွၢ်ယမဲာ်မ့ၢ်ထံ, မဲာ်သၣ်တဘ့ၣ်ကွၢ်မ့ၢ်ထံ, နတလိၣ်အိၣ်လၢသုးက့လွံၢ်ဟီၣ်ကဝီၤပူၤယံာ်ယံာ်ဘၣ်, နဟါ, ခဲကၢန့ၣ်မး, နကကဲထီၣ်ဝဲဒၣ် headcase leadership အဝဲ skills တအိၣ်ဘၣ်, communication တအိၣ်ဘၣ်. နကတဲလၢ ကီၤလၤဖိ, တၢ်န့ၣ်တမ့ၢ်ကီၤလၤဖိဘၣ်. သုးခိၣ်အဲၣ်ခွံ, နကိးတသ့, နမ့ၢ်ကိးတကဲထီၣ်ပ့ၢ်တၢ်န့ၣ်, ဟါ, အအံၤ နကွၢ်စးလၢသုတၢ်ဖံးတၢ်မၤ သုတဲ, ကဟၢဝ့ၢ်မတၤဟၢ ပှၤကျိဟီၣ်ကဝီၤန့ၣ် ဝဲတတူၢ်လိာ်သုးခိၣ်အဲၣ်ခွံနီတဂၤတဘၣ်. ကဲသိးဒီးလၢ ကမျၢၢ်ထံဖိကီၢ်ဖိကအိၣ်လၢသုအိၣ်တကပၤန့ၣ် သုလဲၤကွဲန့ၢ်လွဲန့ၢ်ဆွ့ၤ ဝဲဒၣ်ဟၢ သုလဲၤတဲ, ဘၣ်ဆၣ်သနာ်က့ ပှၤပျံၤသုအဃိသတးန့ၣ် ပှၤတတဲတၢ်နီတမံၤဘၣ် နဟါ, သုဆိကမိၣ်လၢပှၤအိၣ်လၢသုပူၤ, ပှၤမ့ၢ်အိၣ်လၢသုပူၤန့ၣ်မး, နသုလဲၤမၤထီၣ်သုးက့ဃိးန့ၣ် ပှၤတူၢ်လိာ်သုလၢထၢၣ်လံ, သုလဲၤမၤထီၣ်သုးက့ဃိး ပှၤတတူၢ်လိာ်ဘၣ် လၢတၢ်ဂ့ၢ်မနုၤလဲၣ်, သုတၢ်အိၣ်မူသုတကဲပဝးစီၤစဲးတဂ့ၤဘၣ် သုကဟဲဘၣ်သးမၤလီၤမၢ် KTLA လီၤ, နဟါ, ယတဲနၤမူဂ့ၤ, ကွၢ်စးလၢသုတၢ်ဒုးတဘျီညါအံၤ, သုတဲဝဲဝ့ၢ်မတၤကံၣ်, မ့ၢ်ဧါ, ဝ့ၢ်မတၤကံၣ်လံ သူၣ်က့သးပှၢ်တဒူၣ်န့ၣ် လီၤသးကညီၤ, မ့ၢ်တမၤမိၢ်မိၢ်နီၢ်နီၢ်န့ၣ် မၢဝဲကံၣ်တဂ့ၤ, နဟါ, ကံၣ်လၢထံဆၢကီၢ်ဆၢတနီၤ, ဆွေမျိုးလၢဘီတံၢ်ဒူၣ်န့ၣ်က့ၤလၢန့ၣ်, ဆွေမျိုးလၢအဝဲဒၣ်ဟၢ ကဆီဝါပဒူၣ်န့ၣ်လဲၤလၢန့ၣ်, တနီၤနီၤန့ၣ် ဆွေမျိုးတအိၣ်ဘၣ်, ဆွေမျိုးတအိၣ်ဘၣ်, ဘၣ်နးဘၣ်ဖှီၣ် နကွၢ်စၢ်အဝဲမ့ၢ်တၢ်တဲထီၣ်ယၤသၢဂၤလွံၢ်ဂၤ, တဲယၤလၢဟၢ, သုလဲၤဒိၣ်ဝဲဒၣ်ပယီၤ, အဝဲဒၣ်ဟၢ, တဲလဲၣ်, ပယီၤစခန်း, ပယီၤစခန်းတမ့ၢ်ဘၣ်, ပယီၤပၢၤကီၢ်, သုလဲၤဒိၣ်ပယီၤပၢၤကီၢ်တဖျၢၣ်န့ၣ် သုတဒွဲၣ်မး, သုလဲၤဒွဲၣ်လၢအကရၢၢ်အီၤမး တၢ်ဒွဲၣ်ဒီး, ဒွဲၣ်လၢတၢ်သူၣ်ထီၣ်ခဲလၢာ်သု, တၢ်သူၣ်ထီၣ်ဒုးန့ၣ်ဒီး အဝဲရ့ဒိၣ်, တၢ်ဒွဲၣ်တၢ်သူၣ်ထီၣ်, လဲၤဒွဲၣ်လၢအကရၢၢ်, အဃိန့ၣ် ဝၤဝ့ၢ်မတၤဖိန့ၣ် အတနာ်အီၤနသုဘၣ်. သုတၢ်ဖံးတၢ်မၤန့ၣ် ဖျါတပျီဖျါတရှဲမး, လၢသုလဲၤထီၣ်ဝဲဒၣ်ဟၢထူလၢၢ်ဖိန့ၣ်လံ ဖျါတရှဲမး, ဘၣ်ဆၣ်သနာ်က့န့ၣ် ခီဖျိလၢပပှၤကလုာ်ကမၤတၢ်နီၢ်ကီၢ်ဧါန့ၣ်မး, ပတဲဂ့ၤဘၣ်အီၤ, ဒီးပဆီၣ်ထွဲအီၤ ပဆိၣ်သးလၢကမၤသးမိၢ်နီၢ် တၢ်တမ့ၢ်တၢ်မိၢ်နီၢ်နီတစဲး, မူဂ့ၤ နမ့ၢ်တဲလီၤနသးလၢယၤအံၤ ယဒွဲၣ်ပယီၤပၢၤကီၢ် လၢပျီလၢလၢဆ့ဆ့န့ၣ်မး, လဲၤဒိ video, လၢနတဲလၢနဒွဲၣ်န့ၣ်မး တမ့ၢ်လၢနဒွဲၣ်ဘၣ်, နဒွဲၣ်အကရၢၢ်လီၤ, နဒွဲၣ်လၢတၢ်သူၣ်ထီၣ်ဟၢဝဲဒၣ်ဟၢတၢ်လီၢ်တၢ်ကျဲခဲလၢာ်ဘၣ်, ဒွဲၣ်ခဲလၢာ်, ဒွဲၣ် ကဲကဲန့ၣ် တဲဒၣ် နမၤတၢ်မ့ၢ်တၢ်တီ, okay, မ့တမ့ၢ်ဘၣ်ခီဒ်န့ၣ်, ကီၢ်ရ့ၣ်ဘျံးတဝဲၢ်န့ၣ် ဆက်သွယ်ရေးရုံးဒံး, မ့ၢ်တဲလီၤသးလၢယၤတမၤပာ်သဲးတၢ်လၢပယီၤသုးမီၤစိရိၤဘၣ်န့ၣ်, လဲၤဒွဲၣ်ဝဲဒၣ်ဟၢ ဆက်သွယ်ရေးရုံးတဖျၢၣ်န့ၣ်, မ့ၢ်ဧါ, တလိၣ်ထီၣ်ဝဲမတၤအဖိဘၣ်, တလိၣ်ထီၣ်ကၠီၤမဲဒီးဖိဒံးဘၣ်, ထံထါထံခံဖိဒံးဘၣ်, လဲၤဒွဲၣ်ဝဲဒၣ်ဟၢ ဆက်သွယ်ရေးရုံးန့ၣ်, ပှၤမ့ၢ်တဲလၢသုမၤသကိးလၢပယီၤသုးမီၤစိရိၤန့ၣ် နသုကနၣ်တမုာ်ဘၣ်. နသုလဲၤလီၤမၤတၢ်ဖဲန့ၣ်န့ၣ် တမ့ၢ်လၢသုကလဲၤဒုးပယီၤနီၢ်နီၢ်ကီၢ်ဘၣ်. သုပၠးထံဖိကီၢ်ဖိလၢသုကအိးထီၣ်တၢ်ဒီးသုကမၤတပှၢ်, သုတၢ်ဖံးတၢ်မၤန့ၣ် တပျီတရှဲဘၣ်. နကွၢ်, ကထီၣ်ဝဲမတၤဖိလီၤ, လဲၤဒွဲၣ်ဝဲပၢၤကီၢ်, ပၠးဝဲဒၣ်ကမျၢၢ်ထံဖိကီၢ်ဖိ, တမ့ၢ်လၢဒွဲၣ်ခဲလၢာ်ဘၣ် ဒွဲၣ်ကရၢၢ်, ဝံၤန့ၣ်, တုၤလၢမုၢ်ဆ့ၣ်ထီၣ်ဒီးန့ၣ်, မုၢ်ဟါလီၤ လဲၤခးစိးဝဲညီခံထံၣ်သၢထံၣ်, ပယီၤခးလီၤလၢကျိဖးဒိၣ်, ကံၣ်, မ့ၢ်ဧါ, အံၤမုၢ်ဟါလီၤလဲၤခးဆိဝဲညီခံထံၣ်သၢထံၣ်, ပယီၤမ့ၢ်ကွံာ်လီၤလၢကျိဖးဒိၣ်, နီၢ်စိသးကံၣ်, သုဆိကမိၣ်စၢ်ကွၢ်စၢ်, ကမျၢၢ်လၢအဘၣ်ကံၣ်ဒူၣ်န့ၣ် ဘၣ်နးဘၣ်ဖှီၣ်ထဲလဲၣ်, လၢအဆွေမျိုးတအိၣ်ဘၣ်ဒူၣ်န့ၣ် အဆွေမျိုးအိၣ်နာ်က့ ပ့ၤဘၣ်အဆွေမျိုးယ့, အဆွေမျိုးတနီၤနီၤန့ၣ်, အတၢ်တအိၣ်တၢ်တယၢၤဘၣ်, နဝါ, လုၢ်အီၣ်ညီတန့ၢ်ဘၣ်. နဝါ, ပှၤတမၢသုလဲၤမၤကတၢၢ်ထီၣ် ပယီၤန့ၣ် တမ့ၢ်ဆၣ်ဖိကီၢ်ဖိဘၣ်, လၢသုကဘၣ်လဲၤခးကတၢၢ်အီၤဘျီကံၣ်န့ၣ်, နဝါ, တၢ်ဒုးန့ၣ်ဘၣ်ဒုးမ့ၢ်ၡ့, ယတထံၣ်မ့ၢ်သုးက့ဃုဒုးတၢ်ယသးနသုလဲၣ်, ယတထံၣ်မ့ၢ်သုးက့တၢသုးက့ခံလဲၤဒုးတၢ်ယသးနသုလဲၣ်, နသုလီၤပှၤဟဲလီၤကျိချံကျိဝၣ်လၢလၢပှဲၤပှဲၤ, ပှၤခးလီၤသုလၢကျိဖးဒိၣ်ခံထံၣ်သၢထံၣ်သုကံၣ်ဘၣ်လီၤ, ဟါ သုမၤသးန့ၣ် မၤသးမ့ၢ်ၡ့, သုမၤသးတၡ့ဘၣ်အဃိန့ၣ် သုဘၣ်တၢ်စံးတၢ်ကတိၤ, သုမ့ၢ်ဘၣ်တၢ်စံးတၢ်ကတိၤခီဒ်န့ၣ် သုတဲလၢပှၤကီၢ်ချၢအတဲကရီတၢ်, ပှၤတဲတၢ်ဘၣ်သုကနၣ်တမုာ်ဘၣ်. ဘၣ်မနုၤဃိလဲၣ်, ဘၣ်သုတၢ်အိၣ်မူသုသကဲးပဝးသုသီစီဆှံလၢ သုးက့လွံၢ်ဟီၣ်ကဝီၤပူၤန့ၣ် ပှၤတဂ့ၤနီတဂၤဂၤဘၣ်. ခိၣ်နၢ်ကဲသိးဒီးကၠီၤအဲၣ်နၤသ့ၣ်ကၠီၤဖိလ့သ့ၣ်ကၠီၤလၢထီၣ်သ့ၣ်ဒူၣ်န့ၣ် တၢ်ပျုၢ်တၢ်ကၠီၤဒူၣ်န့ၣ် လီၤကတၢ်ထီကလဲာ်တၢ်တဒူၣ်န့ၣ် ဒုးဒၣ်န့ၣ်ဒုးမ့ၢ်ၡ့ ခဲခဲန့ၣ် တဲလၢကမျၢၢ်ထံဖိကီၢ်ဖိန့ၣ် ဒုးတၢ်ဂီၤတန့ၢ်ဘၣ် တၢ်ဘံၣ်တၢ်ဘၢ မတၤဒုးမးတဘံၣ်တဘၢဘၣ်. သုန့ၣ်ယါ ကဘီယူၤခဲစၢၤလီၤတၢ် သုကမၤပျးပျးအဂီၢ်န့ၣ်မး ယဆိကမိၣ်န့ၣ် ဘၣ်န့ၣ်ဖးယံာ်ဒံး နဝါ မၤသးမ့ၢ်မိၢ်နီၢ် အအံၤ မူဂ့ၤ, နမ့ၢ်တဲလၢ အဲၣ်ခွံမၤတၢ်တဘၣ်ဘၣ်, အဲၣ်ခွံမၤတၢ်တဘၣ်ဘၣ်, နတကိးအဲၣ်ခွံ နကိးလၢကီၢ်လၢအဖိ, ကီၢ်လၢအဖိမၤတၢ်ဘၣ် ကီၢ်လၢအဖိမၤ, အအံၤ ပှၤတဂၤအံၤ အဝၤန့ၣ် ယီၢ်ဘၣ်မတၤတဂၤမ့ၢ်ဘိလဲၣ်. ဟါ, ယီၢ် လဲၤဆဲး KTLA ဟးဆဲးလၢပှၤကမျၢၢ်ဟးပှ့ၤ ဟးမၤအီၣ်ဃူအီၣ်ဃးအီၣ်သး, န့ၣ်ပှၤဒ်ပှၤဖိတ့ၢ်, ဟါ, ကီၢ်လၢဖိန့ၣ် တအၢတထဲအံၤဒံးဘၣ်. နဝါ, သုတဲလၢကီၢ်လၢဖိဟးတီၢ်ကမျၢၢ်မတၤဒု, သုသၣ်သ့တအိၣ်ဘၣ်. သုတဲလၢကလံၤ ခီဖျိလၢသုကွၢ်ကီၢ်လၢဖိတမုာ်ဘၣ်အဃိန့ၣ် မူဂ့ၤ ယတဲနၤ, နတၢ်အိၣ်မူနသကဲးပဝးန့ၣ် ပမ့ၢ်ဘၣ်သးတဲန့ၣ်မး, အၢလၢာ်လံ, နီၢ်နီၢ်န့ၣ် မ့ၢ်ဘၣ်လိၣ်တဲစိာ်ပထးခိၣ်လၢၤဘၣ်န့ၣ်, နဝါ, အအံၤ ဝ့ၢ်မတၤ, ပှၤကမျၢၢ်တနီၤစံၣ်တနီၤအိၣ်တ့ၢ်, ကီၢ်သူလ့ၤသုး, ပယီၤသုး, ကမျၢၢ်, ဆ့ၣ်နီၤအီၣ်သးလီၤ. မၤယဲလီၤ. မ့ၢ်ဘျီဒ်န့ၣ် ကမျၢၢ်လၢပာ်တ့ၢ်ဒၣ်လၢသဝီပူၤန့ၣ် လၢကဘၣ်ကၠီၤန့ၢ်အဝဲသ့ၣ်တၢ်အီၣ်မး, ဒီဒူၣ်ဒီထၢဝ့ၤဝီၤဖဲသဝီပူၤန့ၣ်, ကမျၢၢ်ဘၣ်ဖီန့ၢ်တၢ်ညါဒီယုၢ်ဒီပျၢၤ, သုမၤတၢ်န့ၣ်အပိၢ်စၢ်စဲးလဲၣ်. မ့မ့ၢ်လၢလဲၤခးတၢ်ဒ်အီၤ ခးခးခံသီသၢသီအလိၣ်မတၤလဲၣ်လိၣ်ထံ, ပှၤကခးသၢ ပှၤကခးသၢ, ဒီးခးမ့ၢ်ရှဲသၢ, ကမျၢၢ်ထံဖိကီၢ်ဖိလၢဖီန့ၢ်သုမ့ၢ်သုထံ, မၤသံလၢထိၣ်လၢဆီ, မၤသံလၢထိးတဒူၣ်န့ၣ်ဒီး, အကထံၣ်လၢသုတၢ်ဖံးတၢ်မၤဒီး အဝဲအတၢ်ဖိတၢ်လံၤလၢာ်နာ်က့တခဲဘၣ်န့ၣ်, ဝဲအံၤန့ၣ် သုအီၣ်ကလီပှၤတၢ်ဖဲပှၤသဝီပူၤန့ၣ် ကလဲၣ်, ခးတၢ်လၢဝ့ၢ်မတၤ, ပှၤတဲအီၤတၢ်ဒီး စးအီၤလၢဝ့ၢ်မတၤ, တနီၤနီၤလဲၤထံၣ်လၢကၠီၤမဲဒီးအဝဲအဖိခီၣ်ထံးန့ၣ်, မ့ၢ်ဧါန့ၣ်, တၢ်ဖံးတၢ်မၤသုမၤကဲကဲန့ၣ်မ့ၢ်, သုကန့ၢ်ထံန့ၢ်ကီၢ်, သုမ့ၢ်သးကိၢ်လၢပယီၤသုးမီၤစိရိၤကလီၤပှီၢ်တခီန့ၣ်မး, နဟါ ကီၢ်သူလ့ၤအိၣ်ထီၣ်လံအဃိသတးန့ၣ်မူဂ့ၤ, ဝဲဒၣ်ပှၤနသုတဲ KNU KNU မ့ၢ်တဲလဲၣ်န KNU KNU, န KNU န့ၣ်, နဆိကမိၣ်န့ၣ်ကီၢ်သူလ့ၤန့ၣ် ကီၢ်န့ၣ်ကီၢ်သူလ့ၤ, နဟါ, မၤသးမ့ၢ်မိၢ်နီၢ်, ထံဖိကီၢ်ဖိကမျၢၢ်ကအံၣ်လံ. ယသ့ၣ်ညါ, ဘၣ်မနုၤအဃိသးလၢနတလဲၤလၢ ထံထၣ်ထံခံဖိဘၣ်, နတလဲၤလၢကၠီၤမဲဒီဖိဘၣ်, နဘၣ်လဲၤဆိလၢဝ့ၢ်မတၤဖိလၢကမိၢ်သွံသ့ၣ်လဲၣ်န့ၣ်နီၤ, သ့ၣ်ညါလံ. မူဂ့ၤ, ခီဖျိလၢပှၤဝ့ၢ်မတၤန့ၣ် ကဲဝဲဒၣ် KTLA အါကတၢၢ်, ဆီၣ်ထွဲ KTLA အါကတၢၢ်အဃိသတးန့ၣ် နကလဲၤမၤဖှီၣ်လီၤပှၤဝ့ၢ်မတၤ ဝ့ၢ်မတၤဟီဒ်န့ၣ် မ့ၢ်ဖှီၣ်လီၤ, ဝ့ၢ်မတၤအသဝီခီဒ်န့ၣ် မ့ၢ်ဘၣ်စံၣ်မှံဟးဖျိးန့ၣ် KTLA နာ်က့ အတၢ်ဆီၣ်ထွဲမၤစၢၤလီၤစှၤဖဲန့ၣ်တကွဲး, ဝံၤန့ၣ် မ့ၢ်လိၣ်ဘၣ်တၢ်အီၣ်တၢ်အီနာ်က့န့ၣ် ပှၤဝ့ၢ်မတၤမ့ၢ်တအိၣ်ဘၣ်ခီဒ်န့ၣ် ဖဲန့ၣ် KTLA ကဘၣ်ကီဘၣ်ခဲတစဲး, နသုခိၣ်နူာ်လၢသုကမၤအၢမၤသီသုပှၤကလုာ်, နဟါ ဝံၤဒီးသုလဲၤမၤဒီးကမိၢ်သွံ, ကမိၢ်သွံနာ်က့ ပှၤကညီလၢအဲၣ်ဘၣ် KTLA, သုတလဲၤမၤလၢလၢသဝီလၢ အတဘိးလၢအတမၤစၢၤ KTLA အါဘၣ်ဒ်န့ၣ်ဘၣ်လီၤ. အါတက့ၢ်သဝီန့ၣ် အမၤစၢၤ KTLA လီၤ. လီၤဆီဒၣ်တၢ်ဝ့ၢ်မတၤလၢကမိၢ်သွံ, လီၤဆီဒၣ်တၢ်ဝ့ၢ်မတၤလၢကမိၢ်သွံအဃိသတးန့ၣ် မူဂ့ၤလဲၤမၤဆိဝဲဝ့ၢ်မတၤ, ကမျၢၢ်မ့ၢ်ဖှီၣ်လီၤန့ၣ် ဆိကမိၣ်ဒၣ်ကီၤလၤဖိတအီၣ်ဘၣ်တၢ်ဘၣ်. ကီၤလၤဖိန့ၣ် ဒုးအီၣ်လံာ်တၢ်လံနဟါ, ကီၤလၤဖိန့ၣ် ဒုးအီၣ်လံာ်တၢ်လံ KTLA န့ၣ်မး တအီၣ်ဘၣ်မ့ၢ်ဘၣ်ခံသီတသီအ့စ့လီၤ. လၢနၤန့ၣ် တတူၢ်ဘၣ်လံာ်တၢ်ဖှီၣ်တၢ်နးဘၣ်ဒီး နမ့ၢ်လီၤဒိတသီနကသံ, နမဲခံဘ့ၣ်ဒံးနကပှဲၤထီၣ်ပၠးဒံး, နဟါ, နတၢ်ကူၣ်မးန့ၣ်, နကွၢ်အဲၣ်ခွံတမုာ်ဘၣ်န့ၣ် လၢတဂ့ၢ်တၢ်ဂ့ၢ်တၢ်နီၢ်ကျိၤနီတမံၤမံၤဘၣ်. နကွၢ်အဲၣ်ခွံတမုာ်ဘၣ်န့ၣ်လၢ နဘၣ်သးကဲသုးက့ဃိးသုးက့ခိၣ်ဖဲန့ၣ်, အဲၣ်ခွံတပျဲအိးထီၣ်သုးက့ဘၣ်အဃိသတးန့ၣ် သုမ့ၢ်အိးထီၣ်ဘၣ်ကမၤသုအဃိန့ၣ် နသုအိးထီၣ်လၢၤဘၣ်. နသုဟးဃုသုးထၢသုး, ကမျၢၢ်တကဲသုးယံၤဘၣ်, သုသုးတအိၣ်ဘၣ် သုကလဲၤမၤထီၣ်သုးက့ယဲလီၤ. မ့ၢ်ဧါ. အဃိန့ၣ် နသုဟဲမၤဒုးဒၣ်လၢသုးက့လွံၢ်ဟီၣ်ကဝီၤ သုဟဲဒုးဟးဂီၤသုမံၤလီၤနဟါ, ဟဲဒုးဟးဂီၤသုမံၤန့ၣ်, ကမျၢၢ်ထံဖိကီၢ်ဖိသ့ၣ်ဧၢ, မူဂ့ၤန့ၣ် ခဲမၤအိၣ်မံၤလၢသုးက့လွံၢ်, ဃုသ့ၣ်ညါမူဂ့ၤအဂ့ၢ်လၢသုးက့ဃုန့ၣ်, ဖိးဘူးလီၤပှဲၤဖျၢၣ်လဲၣ်, မူဂ့ၤဟးအီၣ်တူၢ်အီၣ်ကလိၤကမျၢၢ်ထံဖိကီၢ်ဖိ, မၤနၢၤကမျၢၢ်ထံဖိကီၢ်ဖိ, ကိးဝဲကမျၢၢ်ထံဖိကီၢ်ဖိသ့ၣ်လၢပျီဆါအီၣ်လၢကျံးလၢထံဂၤကီၢ်ဂၤ, ဝံၤလီၤကဲဒိၣ်ထီၣ်ဝဲဒၣ်ဘျီဒ်န့ၣ်, ကဟဲမၤဒီးလၢသုးက့လွံၢ်, တၢ်အိၣ်မူသကဲးပဝးစီၤစဲး နသုကမၤဝဲဝ့ၢ်မတၤတမျိုးဂ့ၤတမျိုးဂ့ၤ, ပှၤဝ့ၢ်မတၤန့ၣ်မး, လၢအကဆၢထၢၣ်လၢအကရၢမိၢ်ပှၢ်န့ၣ် ဆိကမိၣ်တဂ့ၤ, ဝ့ၢ်မတၤန့ၣ် အသ့ၣ်ညါတၢ်အိၣ်သးခဲလၢာ်ကၠီပျီလီၤ. အဃိန့ၣ်မူဂ့ၤ, မၤဖဲနကမၤ နမ့ၢ်တဲလၢ နသုအဲၣ်ဒိးတဲလၢ social media ဖီခိၣ်လၢ အဲၣ်ခွံန့ၣ် ပကိးထံၣ်နာ်က့တဟးက့ၤထံၣ်ဘၣ် အဲၣ်ခွံန့ၣ်မး, ကွၢ်လၢသုတၢ်ပာ်သူၣ်ပာ်သးလၢအဖီခိၣ်န့ၣ်မး, တမ့ၢ်အဲၣ်ခွံတၢ်ဂံၢ်စၢ်ဘၣ်စၢ်ဘၣ်, နဟါ, သုတၢ်ပာ်သူၣ်ပာ်သးတကဆှီဘၣ်အဃိန့ၣ် တနံၤညါအံၤန့ၣ် ယထံၣ်မး, ကၠီဘိဟါ, တနံၤညါတဲဒၣ် KTLA, ကိးဝဲဒၣ်န့ၣ်မးဒီးကိးဝဲဒၣ်ပိာ်မုၣ်လီၤမး, တၢ်ခီဖျိလၢပတဲတပှၢ်အဃိန့ၣ်မးကိး KTLA, အဝဲ KNLA, PDF ဒုးသကိးလၢသုးက့လွံၢ်နီၤ န့ၢ်တသီခံသီလံ, ဆိကမိၣ်ကိးထီၣ် KTLA အမံၤတဖျၢၣ်န့ၣ် အဘိၣ်ကသံညီသု ဝဲဒၣ်ပှၤန့ၣ် ပှၤတဂၤန့ၣ် မ့ၢ်ကြၢးလၢ credit ဝဲန့ၣ် ပဟ့ၣ်သ့မး, ပှၤတဂၤန့ၣ် မ့ၢ်ကြၢးလၢ credit ဝဲန့ၣ် ပဟ့ၣ်သ့မး, ဘၣ်လီၤသုဝဲသုဟ့ၣ်တသ့. လီၢ်ခံကတၢၢ်တခါ, အပှၤတဲလၢ KTLA က့ၤမၤသကိးတၢ်လၢက့ၤလီၤပှီၤဖုခိခံမ့ၢ်ဧါ, ဖုခိက့ၤတဂၤလီၤ. ဖုခိတဲဖျါလၢနာ်က့တဲလၢကစၢ်ဘၣ်သးတဲဟီဧါ, ပှၤမၢတဲဟီဧါဒီးပတသ့ၣ်ညါဘၣ်. ဖုခိအသးပှၢ်လံ, ပတဘၣ်သးတဲအၢတဲသီအီၤလၢၤဘၣ်, အဂ့ၢ်အကျိၤဒီဒူၣ်, ပတဲပတၢ်ဒဲးဘးကအီၣ်ပှၤ အဝဲဒၣ်တမ့ၢ်လၢဝဲကဲခိၣ်နၢ်လၢကျိၣ်စ့အိၣ်ဖးတူၢ်ဖးထီဧါ, ကဲသိးဒီးလၢပဒိးဟ့ၣ်အဒိန့ၣ်, ကဲသိးဒီးလၢသုးခိၣ်တ့တ့ တဲဒၣ်လၢညါခါ, သရၢဝဲဒၣ် ဖါတံၢ်သိဝါဖိခွါတဲအနာ်က့ ကဲသိးဒီးလၢသုးခိၣ်ဖိလၢလၢပှၤဖီၣ်န့ၢ်အီၤတဂၤန့ၣ် နာ်က့ခီၣ်ပှၤမၤဒၢၣ်မၤလီၤညီဒီဒူၣ်နာ်က့ ဘၣ်တဲလၢပှၤတမၤဒၢၣ်အီၤဘၣ်လီၤက့အဃိန့ၣ်, ဘၣ်ဃးဒီးဖုခိတၢ်ဂ့ၢ်ဟီဒုန့ၣ် ပကဘၣ်သးတဲအါအါဘၣ်. ဒီးပစဲးသွဲးလီၤသးလၢအသုးဒ့ခိၣ်အသုး အဝဲဒၣ်အဖိခွါသ့ၣ်တဖၣ်န့ၣ်ခီဒုဒီး အဝဲဒၣ်အထံၣ်လီၤအပၢ် video မးအဖုး, ပှၤတဂၤဒီး အိၣ်သုးဒ့တဒ့ဃီလၢပၢ်လၢာ်, ဒီးအသုးဖိဒူၣ်န့ၣ် အိၣ်သုးဒ့တဒ့ဃီလၢ အဝဲဒၣ်သုးခိၣ်, အဝဲဒၣ်ဖုခိၣ်ဒီး တုၤလၢထံၣ်လီၤဖုခိၣ် video file ဘၣ်ဖုးမးသး, ဒီးတသ့ၣ်ညါထွဲတၢ်နီတမံၤမံၤဘၣ်. သုက့ၤဆိကမိၣ်ထံဝဲမးန့ၣ်, တၢ်ဂ့ၢ်ဝဲန့ၣ် ပှၤကညီလၢအဲၣ်တၢ်ဃူတၢ်ဖိးအတၢ်ဖံးတၢ်မၤ, ဒီးပှၤကညီလၢအအဲၣ်တၢ်ဖုၣ်ထီဖုၣ်လီၤအတၢ်ဖံးတၢ်မၤ ဒီပုၢ်ဝဲၢ်သ့ၣ် ပဲာ်ထံနီၤဖးက့ၤ, ဒီးပှၤကညီလၢတဲလၢ KTLA ခါက့ၤအါထီၣ်ဒံးန့ၣ် ဆိကမိၣ်တဂ့ၤ, ခဲခဲနာ်က့ KTLA သ့ၣ်ထုးပြါထီၣ်သးလံ, ထုးပြါထီၣ်သးလံ. ဒီးအဝဲသ့ၣ်လဲၤခးလၢ အဝဲလဲၤခးလၢသုးခိၣ်မူဂ့ၤနာ်က့န့ၣ် ပှၤပာ်ဝဲသ့ၣ်လၢန့ၣ်သၢဂၤလွံၢ်ဂၤလၢခံဂၤတဂၤ ကဲသိးပှၤထုးပြါအဝဲသ့ၣ် သုးခိၣ်အဲၣ်စ့ဝါအပှၤယံလီၤ. အဃိန့ၣ် ခဲခဲနာ်က့ အဝဲသ့ၣ်နာ်က့သ့ၣ်ညါလီၤသးတစဲးလံမး. က့ၤထုးဖှိၣ်က့ၤသးဒီး ကမၤက့ၤဝဲဒ်လဲၣ်န့ၣ် ပက အဝဲဒၣ် ဒုးသကိးတဂ့ၤ ပတတဲဘၣ်. ဘၣ်ဆၣ်သနာ်က့ ပှၤကညီလၢပဒုးသကိးတၢ်န့ၣ် ကဘၣ်မ့ၢ်ဒၣ်ပှၤကညီလၢအဝဲဒၣ် အသးကဆှီ အသးဘျၢလၢပဖီခိၣ်, တမ့ၢ်ဝဲဒၣ်ပှၤကညီလၢ ဟဲမၤဂ့ၤမၤဝါအသးလၢပမဲာ်ညါဘီဒုန့ၣ် ကကွဲန့ၢ်လွဲန့ၢ်က့ၤဝဲဒၣ်ပှၤကညီ. ဘၣ်ဆၣ်သနာ်က့ဒီး ပှၤကဲပာ် KNLA သုးဝံၤလံ, ပှၤကက့ၤ အဝဲဒၣ်ပှၤဟးထီၣ်လီၤကက့ၤကဲဒၣ် KNLA ဆိကမိၣ်တဂ့ၤ. နသု KNU ခိၣ်နၢ်န့ၣ်မး အဝဲ အလီၤဂာ်ထွံၣ်ပျုၢ်လၢာ်လံ. ကဘၣ်မၤက့ၤမတၤဒုမးတသ့ၣ်ညါလၢၤဘၣ်, မံၤထီၣ်သၣ်လီၤလၢာ်လံ. နဟါ အဃိန့ၣ် ပှၤကညီလၢအိၣ်လၢ KNLA မ့ၢ်ဂ့ၤ, အိၣ်လၢ DKBA မ့ၢ်ဂ့ၤ, မ့ၢ်သ့ၣ်ညါတၢ်မ့ၢ်တၢ်တီလၢ KTLA မ့ၢ်ဒၣ်တၢ်ကရၢကရိတဖုလၢ ဒီးလၢကဲဒၣ်ကီၢ်သူလ့ၤ, လၢကမၤကဲထီၣ်က့ၤကီၢ်သူလ့ၤအကီၢ်န့ၣ် ကမ့ၢ်ဝဲဒၣ် KTLA လီၤ. ပကဘၣ်ဆၢဘၣ်ကွၢ်လိာ်သးလၢပှၤကညီနီတကၠိၢ်ဘၣ်. ပတဘၣ်ဆၢဘၣ်ကွၢ်လၢမါဝံယါအပှၤဘၣ်. ပတဘၣ်ဆၢဘၣ်ကွၢ်လိာ်သးလၢမူယ့ၤစ့ဝါအပှၤလၢပမံၤထီၣ်သၣ်လီၤတအိၣ်ဘၣ်. အဃိန့ၣ် ဝဲဒၣ်ပှၤန့ၣ် မုၢ်တနံၤလၢပမ့ၢ်ဒိးန့ၢ်ဘၣ်တၢ်သဘျ့န့ၣ် ဘီမုၢ်စၢဖှိၣ်ကရၢမ့ၢ်ဘၣ်သးဆၢတဲာ်ဘၣ်သးတၢ်တမံၤဂ့ၤတမံၤဂ့ၤလၢပဖီခိၣ်န့ၣ် ဆၢတဲာ်ဝဲသ့ပျီပျီရှဲရှဲလီၤ. လၢတၢ်ကတူာ်ကတာ်လၢကဘၣ်ဟးရှဲတၢ်ဂဲၤဟဲဃၢၤတအိၣ်ဘၣ်. ဒီး လၢလီၢ်ခံကတၢၢ်ဒီးတခါန့ၣ် စကဲမူဘၣ်သးတဲဘၣ်သး ဝဲဒၣ်ပှၤဒုလၢ KTLA ဒု ပပှၤကညီဖိဟဲထီၣ်အါမး, ပပှၤကညီဖိဟဲထီၣ်အါမး, အါမးန့ၣ် တမ့ၢ်တဲကမျၢၢ်ဘၣ်နီၤ. ပှၤကညီလၢအိၣ်လၢ KNLA သ့ၣ်တဖၣ် အိၣ်လၢ PC အိၣ်လၢ BGF အိၣ်လၢ DKBA သ့ၣ်တဖၣ်န့ၣ် ဟးက့ၤကဒါလၢ KTLA အါမး, ဘၣ်ဆၣ်သနာ်က့ပတတဲဘၣ်အဂၤ, ဒီးတၢ်လီၢ်တၢ်ကျဲပတတဲဘၣ်နီၤ. ဒီးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ဝဲဒၣ်ပှၤဟီဒုန့ၣ် ပှၤမ့ၢ်ဟဲက့ၤလၢပအိၣ်ဟီဒုန့ၣ် ပတတဲကြီလၢပှၤဟးက့ၤလၢပအိၣ်ဘၣ်, ပတပျၢ်လၢ social media အပူၤဘၣ်. မ့မ့ၢ်လၢ KTLA တနီၤနီၤဟီဒုန့ၣ် တပိာ်ကျံတပိာ်ကျိၤဘၣ်. ပှၤမ့ၢ်ဟ့ၣ်လီၤတၢ်ကမၣ်တစဲးဘၣ်သးစံၣ်, ပှၤမ့ၢ်ဘၣ်သးဟၢ ပှၤမ့ၢ်သိၣ်တစဲး ဘၣ်သးတၢ်ယဲန့ၣ် ပှၤမ့ၢ်တမၤထွဲဘၣ်တစဲးန့ၣ် ဘၣ်သးနီၤဟးထီၣ်သးလၢ တၢ်ကရၢကရိအချၢ, ပှၤသ့ၣ်တဖၣ်န့ၣ်ခီဒုန့ၣ် မ့ၢ်ဘၣ်သးက့ၤဝဲလီၤလၢ KNLA တဲအၢကဒါ KTLA တဂၤလီၤနာ်က့ က့ၤဝဲလီၤခံဂၤလီၤနာ်က့န့ၣ် ပှၤ KNLA ဖိသ့ၣ်တဖၣ် တၢ်ကစီၣ်ဖိသ့ၣ်တဖၣ်န့ၣ် တဲလီၤဒ်န့ၣ် တကယၤခံကယၤ, မ့ၢ်ဘျီန့ၣ် သုထံၣ်တၢ်ကရၢကရိဝဲန့ၣ် တဂ့ၤတဝီဘၣ်. ဝဲဒၣ်ပှၤန့ၣ် ပှၤဟဲက့ၤထီၣ်ဒီဒူၣ်ညါ, ပှၤဟဲက့ၤထီၣ်န့ၣ် တမ့ၢ်လၢသုးက့ လၢသုးက့ဃုဘၣ်နီၤ, သုးက့ တၢ သၢ ယဲၢ် နွံ ဟးက့ၤထီၣ်မၤသကိးလၢ KTLA ဒီဒူၣ်ဒီထၢညါ. ခဲခဲအံၤန့ၣ် ဝဲဒၣ်ပလိၣ်ဘၣ်က့ၤလၢတၢ်စုကဝဲၤ လၢတၢ်ဆီၣ်ထွဲမၤစၢၤလၢတၢ်စုကဝဲၤလီၤ. ဘၣ်မနုၤအဃိသတးလဲၣ်, ပှၤဘၣ်ဟးက့ၤဝဲဒၣ်သုးက့န့ၣ် တမ့ၢ်လၢလၢတဘ့ၣ်ဘၣ်. ပှၤဘၣ်ဟးက့ၤဒၣ်လၢ သုးက့တဘ့ၣ်ဘၣ်တဘ့ၣ်ထံၣ်ဘၣ်က့ၤတၢ်မ့ၢ်တၢ်တီအဃိသတးန့ၣ် ဟးက့ၤကဒါလၢ KTLA န့ၣ် ခီဖျိလၢအထံၣ်ဒၣ်လၢသုးခိၣ်ကျၢၢ်နဒါန့ၣ် ဆၢထၢၣ်လၢကီၢ်သူလ့ၤ ကမၤ independent ကဒုးသကိးတၢ်မၤသကိးတၢ် ဒီးတၢ်ဘၣ်ဆဲးဘၣ်ကွၢ်သးလၢ mafia ဂ့ၤ မီၤဆံၣ်သူးဂ့ၤတအိၣ်ဘၣ်. အဃိသတးန့ၣ် မီၤဆံၣ်သူးတၢ်ဂ့ၢ်သ့ၣ်လၢပှၤကဘၣ်ဆီၣ်သနံးအီၤလၢ မုၢ်တနံၤပမ့ၢ်ဘၣ်ပၢထံပၢကီၢ်န့ၣ် ပကဘၣ်ပၢဒ်လဲၣ်လၢပှၤကဘၣ်ဆီၣ်သနံးပှၤလၢပကဘၣ်မၤဒ်လဲၣ်ဒ်လဲၣ်တအိၣ်ဘၣ်. အဃိသတးန့ၣ် အဝဲသ့ၣ်ထံၣ်က့ၤတၢ်မ့ၢ်တၢ်တီ ဟးက့ၤမၤသကိးက့ၤတၢ်အါမး. အဃိန့ၣ် ခဲခဲအံၤန့ၣ် နထံၣ်ယၤသရၣ်အူကွဲးနာ်က့ဃ့ထီၣ်ဝဲဒၣ် ထံပဲာ်လိလၢကမၤဝဲဒၣ် ဘၣ်မနုၤအဃိသတးလဲၣ် အဝဲဒၣ် ထံတအိၣ်ဘၣ်မး ပဘၣ်မၤဝဲဒၣ်ထံပဲာ်လိအဃိသတးန့ၣ် အဝဲဒၣ်လၢသုးမုၢ်သံၣ်ဘိအဂီၢ်က့ၤ လၢ ဒီးလၢ အဝဲဒၣ်သုးမုၢ်သံၣ်ဘိအဖိအမါမ့ၢ်ဂ့ၤ လၢဘၣ်ကီဘၣ်ခဲသ့ၣ်တဖၣ်ဟဲထီၣ်အဂီၢ်နီၤ. အဃိန့ၣ် အဲၣ်ဒိးတဲဘၣ်သးဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ တမ့ၢ်လၢလၢဝဲဒၣ်ပှၤဟီဒုန့ၣ် ဝဲဒၣ်ပပာ်လၢတၢ်ဘံၣ်တၢ်ဘၢတခါလၢလၢပှၤကညီလၢမ့ၢ်ဟဲက့ၤမၤသကိးလၢ KTLA အဃိသတးန့ၣ် ပတတဲလီၤဘၣ်. လၢ KTLA မ့ၢ် ပတဲဒိမ့ၢ်က့ၤကဒါလၢ KNLA တဂၤလီၤသ့ၣ်ဂ့ၤ ဒီး တမၤလၢၤဘၣ် ဟးတဲအၢတဲသီတဂၤလီၤသ့ၣ်ဂ့ၤန့ၣ် ဟဲဖျါလၢ social media အပူၤလၢ KTLA န့ၣ် ဒ်ဒ်န့ၣ် တၢ်ကရၢကရိတဂ့ၤဘၣ်အဃိန့ၣ် တၢ်တီခိၣ်ရိၣ်မဲတဂ့ၤဘၣ်အဃိန့ၣ် အပျဲၢ်စံၣ်ဖျိး ပှၤပျဲၢ်ဟဲစံၣ်ဖျိးလၢပအိၣ်ဒီဒူၣ်ဒီထၢ အါနမးန့ၣ် ပပျဲၢ်စံၣ်ဖျိးန့ၣ် ပှၤကညီလၢစံၣ်ဖျိးဒ်န့ၣ်က့ ကဲဒၣ်ပှၤကညီလၢတဂၢၢ်တကျၢၤဘၣ်အဃိန့ၣ်လီၤ. အဝဲသ့ၣ်စံၣ်ဖျိး, ပတဘၣ်လိာ်သးဆံးအလီၢ်တအိၣ်ဘၣ်. KTLA မးန့ၣ် သုမၤသကိးတၢ်မ့ၢ်တသ့ဘၣ်. KTLA မးန့ၣ် မ့ၢ်ဒၣ်တၢ်ဟ ကညီကီၢ်သူလ့ၤ army တဖုလၢ ကမၤထီၣ်ကမၤန့ၢ်က့ၤသု အဝဲကီၢ်သူလ့ၤတၢ်သဘျ့, တမ့ၢ်ဒ်သိးသုးခိၣ်မူဂ့ၤသ့ၣ်ဘၣ်နီၤ, တမ့ၢ်ဒ်သိးကွဲၤထူဝ့သ့ၣ် အဝဲဒၣ် အဝဲ တီနံသ့ၣ်ဘၣ်. အဃိန့ၣ် ကမျၢၢ်ထံဖိကီၢ်ဖိအါဒံအါဂၤခီဒ်န့ၣ် တနီၤနီၤန့ၣ် မ့ၢ်နၢ်ဟူလၢနီၢ်ဆဲးတိၢ်တဲလီၤမ့ၢ်ဂ့ၤ, အဝဲဒၣ်ကလဲၣ် အပှၤကညီတနီၤနီၤမ့ၢ်တဲလီၤတၢ်မံၤသ့ၣ်ဂ့ၤန့ၣ် ဟဲတဲလၢပအိၣ်န့ၣ် တဲဒၣ်လၢကလဲၣ် သုတၢ်ဒုးအံၤ စံၣ်က့ၤဖျိးလၢကရၢမိၢ်ပှၢ်တဂၤဝံၤတဂၤမတၤဒုး, ပှၤဟဲက့ၤလၢပအိၣ်ပတတဲဝဲ ဒီဒူၣ်, ဒီဒူၣ်, အဂၤ 100 မးတကးဘၣ် ယတဲနၤ, သုးက့ကိးဘ့ၣ်ဒဲး. အဃိန့ၣ် ဘၣ်ဃးဒီးသုးခိၣ်ဖီတၢ်ဆှုၣ်မ့ၢ်ဂ့ၤနီၤ, သုးခိၣ်ဆၣ်ကညီမ့ၢ်ဂ့ၤ လၢကမၤသကိးလၢသုးခိၣ်မူဂ့ၤအဃိန့ၣ် အဝဲသ့ၣ်ဘၣ်ဆိကမိၣ်ဝဲဒၣ်ဒံးခဲခဲန့ၣ်, ဘၣ်မနုၤအဃိသတးလဲၣ် သးတဘျၢသးတလိၤဘၣ်အဃိန့ၣ်, မၤဂ့ၤထီၣ်လၢနတၢ်အိၣ်မူန့ၣ်မူဂ့ၤ, နဘၣ်သးမၤန့ၢ်ထံကီၢ်သဘျ့, နဘၣ်သးမၤန့ၢ်နထံနကီၢ်တၢ်သဘျ့မ့ၢ်ယၤ, မၤလၢအဂ့ၤ, မၤလၢတၢ်သးကဆှီ, မၤလၢတၢ်သးဘျၢ, ခဲခဲအဝဲမ့ၢ်တၢ်ဖိနာ်က့ကွၢ်ဟုၣ်နၤလံ, နဟူဧါ, လဲၤနမဲာ်ပိာ်ခံဘ့ၣ်န့ၣ် ကပှဲၤထီၣ်ယကွၢ်န့ၣ် ဝံၤန့ၣ် ဘၣ်ဃးဒီးလၢ federal, ဘၣ်မနုၤအဃိသတးလၢ သုးမုၢ်သံၣ်ဘိအါဒံအါဂၤလၢဘၣ်သးဟးက့ၤလၢ KTLA လဲၣ်န့ၣ် အဝဲသ့ၣ်န့ၣ် ဘၣ်သးပၢလီၤနီၢ်ကစၢ်သးဒ်သိးဒီးသုးခိၣ်ကျၢၢ်နဒါ အဝဲဒၣ်မၤတၢ်လၢ နိုင်ငံ independent, မ့မ့ၢ်လၢအဝဲသ့ၣ်ခိၣ်နၢ်တကပၤန့ၣ် တဲထီဘိ federal federal federal, ဘၣ်ဆၣ်သနာ်က့တနီၤနီၤခိၣ်နၢ်တနီၤန့ၣ် ပှၤသုးမုၢ်သံၣ်ဘိတနီၤနီၤန့ၣ် လၢအမ့ၢ်နၢ်ပၢၢ် federal လၢ independent န့ၣ် အတမၤဘၣ် federal, အါတက့ၢ်အကလဲၤလၢ independent လီၤ. မတဂၤမးတဘၣ်သးလဲၤအိၣ်ပယီၤ စုဒုၣ်တီၤဖးယံာ်လၢ်ဘၣ်. အဃိန့ၣ် ဖုဘီနာ်က့ဆၢမုၢ်လၢ်လၢ အဖုဘီနာ်က့တဲထီၣ်တၢ်လၢကမၤလၢ independent, ဘၣ်ဆၣ်သနာ်က့ဖုဘီဝဲဒၣ်န့ၣ် ဘၣ်တၢ်ယိအီၤလၢ KNU ခိၣ်နၢ်အၢသံဃိၣ်သံတနီၤဒံးအဃိန့ၣ် ဖုဘီန့ၣ်ဒီးယနမ့ၢ်ဘၣ်တဲဒီးတလီၤနာ်က့ၤဘၣ်. ဖုဘီန့ၣ် နဘၣ်သးဃိလၢအဝဲဒၣ်ကပၢတၢ်ယဲသိးဒီး အဖုပိာ်ဘံၣ်က့, မ့ၢ်ပၢတၢ်ယဲသိးအဖုပိာ်ဘံၣ်က့န့ၣ်မး ကမၤလီၤနာ်သးလၢထံဖိကီၢ်ဖိလၢအံၤလၢန့ၣ်ဘျီဒုးအဘီကဒါဘီဒ်သံဝဲန့ၣ်, အဃိန့ၣ် ဘၣ်ပလီၢ်ပသး ပှၤကညီကဟုကညီၣ်ဒ်သိးဖုဘီန့ၣ် နဘၣ်ပျံၤဒိၣ်နမးဒံး ပှၤကညီလၢတဲတၢ်ပျီပျီရှဲရှဲ, အဝဲဒၣ်လဲၤပျီပျီရှဲရှဲဒံး, ဝဲပတတဲအၢတဲသီဘၣ်, ပကွၢ်လၢအတၢ်အိၣ်သးအတၢ်မၤသးန့ၣ် လီၤဂာ်လၢအဖျါထီၣ်ကယီကယီမး, မ့ၢ်ပခဲခဲန့ၣ် ထံဖိကီၢ်ဖိကမျၢၢ်န့ၣ် အိၣ်ဒံးလၢ KNLA သုးမုၢ်သံၣ်ဘိအိၣ်လၢ KNLA KNU တၢ်ပၢတၢ်ပြးဖးလၢ် ခီဖျိလၢဖုဘီအိၣ်ဒီဒူၣ်, ခီဖျိလၢအဲၣ်ဘၣ်ဖုဘီ, ဆိကမိၣ်လၢဖုဘီန့ၣ် ကဆၢထၢၣ်လၢပှၤကလုာ်အဂီၢ်တတဲာ်ဖျုဖျု, ဒ်သိးဒီးဖုဘီတဲဟီဒ်န့ၣ် မ့ၢ်မၤဝဲဒၣ်ဟီဒ်န့ၣ် အကဂ့ၤလီၤ. ဒီးမ့မ့ၢ်လၢမ့ၢ်မၤဝဲမၤလီၤနာ်သးဒ်သိးအဖုပိာ်ဘံၣ်က့ဝံၤလီၤဒုး လၢခံယီၤကဒါဘီဒ်သံဝဲန့ၣ်တနၤ, အဝဲဒၣ် ပပှၤကညီတဖုဒုးကဘၣ်ဝဲဒၣ် ဟ့ၣ်လီၤသးသမူန့ၣ် ဟ့ၣ်လီၤကလီလဲၤလဲၤ, ပိာ်ဘံၣ်က့တဲကပှ့ၤကဘီယူၤဒီး ဘၣ်လၢကဘီယူၤဟဲဟဲကွံာ်လီၤ သုးက့ယဲၢ်အီၤဒီး, အဃိန့ၣ် ပဘၣ်ပလီၢ်ပသးမးနီၤ, ခိၣ်နၢ်လၢမ့ၢ်အိၣ်ကဒုကယီၢ်န့ၣ်, အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး စကဲမူဟဲတဲသုတၢ်တဟါညါအံၤန့ၣ် like ခံထံၣ်, တၢ် like တဂ့ၤဒီး ခံထံၣ်မးကိညါက့လီၤ, အဝဲဒၣ်အမ့ၢ်ထီတလၢအကွၢ်တကဲအီၤဒ်အခံတီၤယဲန့ၣ် ကိညါက့ အမ့ၢ်ဝဲသဝီန့ၣ် ပှၤသဝီဖိသ့ၣ်တဖၣ်န့ၣ် အဃ့ဒီး အဝဲသ့ၣ်ဟီလဲၤလီၤလၢသဝီဝံၤန့ၣ် ဟးဟံးအီၣ်ပှၤထိၣ်ပှၤဆီ, ဟးတီၢ်သံအီၣ်ပှၤထိၣ်ပှၤဆီဖီအီၣ်ပှၤဃဲဃဲ, နသုကွၢ်ဝဲစးဒ် ကလဲၤထီၣ်ဝ့ၢ်မတၤဖိးဝဲဝ့ၢ်မတၤအိၣ်ခိးကံၣ်မး ပှၤထိၣ်ပှၤဆီအိၣ်တ့ၢ်န့ၣ် အဝဲသ့ၣ်လဲၤအိၣ်ခိးခးအီၣ်ဝဲဒၣ် အီၣ်ဝဲနကွၢ်ဝဲဒ် ကဘၣ် ဝ့ၢ်မတၤဟၢသဝီပူၤန့ၣ် ကီၢ်သူလ့ၤသုးသူပာ် KNLA PDF အဝဲဒၣ် KNLA PDF KTLA သူပာ် တၢ်သး ဖီတ့ၢ်အီၣ်တၢ်လီၤမး, အဝဲ တၢ်ဝဲကစၢ်တအိၣ်ဒီး လဲၤအီၣ်ဖှီၣ်လီၤဝဲညီမးဝဲတဲဒၣ် တၢ်အိၣ်မူ မၤတဘၣ်ဘၣ်. အဃိန့ၣ် နၤလၢဂ့ၤကိးဂၤဒဲးဒီပုၢ်ဝဲၢ်နီၤ, ယွၤဆိၣ်ဂ့ၤသုကိးဂၤဒဲး, ဒီးသုသ့ၣ်ညါတၢ်လီၤ ခဲခဲအံၤန့ၣ် ပလိၣ်ဘၣ်ကျိချံကျိဝၣ်နီၤ လၢသုးက့ဃုတကပၤ, လၢသုးက့လွံၢ်တကပၤစ့ၢ်ကီးနီၤ, တၢ်ဆီၣ်ထွဲမၤစၢၤဒ်ပလိၣ်ဘၣ်ကိးနံၤဒဲးလီၤ. ဒီးသုဆၢမ့ၢ်တဘၣ်ဘၣ် သုမ့ၢ်လိၣ်ဘၣ်တၢ်ဆီၣ်ထွဲမၤစၢၤ, သုမ့ၢ်လိၣ်ဘၣ်တၢ်မၤစၢၤဟီဒ်န့ၣ် သုဟဲစဲးသွဲးအသ့နီၤ, ယမၤစၢၤသုသ့ခဲလၢာ်လီၤ, ယဆၢန့ၢ်သုသ့စ့ၢ်ကီးလီၤ. နၤလၢဂ့ၤ ယွၤဆိၣ်ဂ့ၤ.